Hello ဂ့ၤကိးဂၤဒဲးနီၤ, တနံၤညါအံၤန့ၣ် လါမၤၡးထီၣ်ဝဲဒၣ် 21 သီနီၤ, 2021 မ့ၢ်ဝဲဒၣ် Sunday မုၢ်ဒဲးဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ ဒီးယၤမူမူအ့ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးခဲခဲအံၤန့ၣ် ပကတဲဘၣ်ဃးဝဲဒၣ်နီၤ အဝဲန့ၣ် ကီၢ်ပယီၤတၢ်အိၣ်သးအကလုာ်ကလုာ်မ့ၢ်နီၤ, တဘျီတခီၣ်န့ၣ် အကဲဒၣ်တၢ်ကစီၣ်, တဘျီတခီၣ်န့ၣ် ကဲဒၣ်ပှၤတဂၤတဂၤအဂ့ၢ်နီၤ. အဃိသတးန့ၣ် ပကတဲဘၣ်မး ကဲဒၣ်ကီၢ်ပယီၤတၢ်အိၣ်သးအကလုာ်ကလုာ်နီၤ. ဒီးမဟါကတနံၤန့ၣ် ပဒိကနၣ်ဝဲဒၣ်နီၤ ပှၤသးဝံၣ်တၢ်မံၤဟူသၣ်ဖျါ မတၤလဲၣ် အဝဲန့ၣ် စီၤစၣ်ဂ့ၤဒိၣ်မ့ၢ်ဧါနီၤ အတၢ်သးဝံၣ်ဒီး သရၣ်ဖးဒိၣ်တဂၤမ့ၢ်နီၤ. ဒီးအဝဲန့ၣ် လၢယဟဲအိၣ်လၢမဲၢ်ရမူဒဲကဝီၤန့ၣ်နီၤ, ယၤဒီးယသကိးမုၣ်အဲၣ်စ့ဖီနီၤ လၢ Australia နီၤ ပဖှီၣ်မးဒီးမၤဒီး cancer တဖျၢၣ်နီၤ, လၢညါန့ၣ် cancer ဘျီဒ်န့ၣ် ဖဲန့ၣ်န့ၣ် ဘၣ်ဝဲဒၣ် 2007 2008 နီၤ. ဘျီဒ်န့ၣ် cancer တဖျၢၣ်န့ၣ်နီၤ တၢ်ခဲန့ၣ်ယၤ တၢ်ခဲန့ၣ်ဃုဖျၢၣ် ဆိကမိၣ်နီၤ ပှ့ၤတၢ်ခဲန့ၣ်ဘၣ်နီၤ ကနၣ်လဲလိာ်နီၤ ဒီးတၢ်သးဝံၣ်အဂၤန့ၣ် ခွံၣ်ဒိၣ်ဘၣ်နီၤ အိၣ်အဝဲန့ၣ် စၣ်ဂ့ၤဒိၣ်ထံတၢ်သးဝံၣ်သ့ၣ်ဒီး အဝဲန့ၣ် ပှၤကညီတၢ်သးဝံၣ်သ့ၣ်နီၤ ကနၣ်လဲလိာ်ဘျီန့ၣ် တၢ်ခဲအ့ၣ်မ့ၢ်လဲၣ်န့ၣ် အ့ၣ်လဲလိာ်တၢ်ခဲနီၤ အ့ၣ်ပြံၤထီၣ်နီၤ ဘျီန့ၣ် က့ၤကနၣ်က့ၤအသီၣ်တစဲးစဲးနီၤ. အဃိသတးန့ၣ် ပှၢ်ညါနီၤ အဃိသတးန့ၣ် လၢယက့ၤနၢ်ဟူဘၣ်က့ၤလၢနီၤ အဝဲန့ၣ် ပှၤသးဝံၣ်တၢ်မံၤဟူသၣ်ဖျါနီၤ လၢစီၤစၣ်ဂ့ၤဒိၣ်ဝဲအံၤန့ၣ်နီၤ အဝဲသးပှၢ်န့ၣ်နီၤ ပဘၣ်ကိးလၢသရၣ်မ့ၢ်နီၤ ဘၣ်ကိးလၢအဝဲန့ၣ် ဖုသ့ၣ်ကန့ၣ် ဘၣ်ဆၣ်ဒီးနီၤ အဝဲကဲဝဲဒၣ် ပှၤသးဝံၣ်တၢ်မံၤဟူသၣ်ဖျါဖးဒိၣ်တဂၤမ့ၢ်နီၤ ဒီး ခဲအံၤန့ၣ် အဝဲအိၣ်ဝဲဒၣ်လၢ North Carolina နီၤ နကွၢ်စၢ် အတလီၤဂာ်မ့ၢ်သးယၤဒီး အဝဲအမဲရကၤနီၤ ဒီးအမဲရကၤဒီး မၤဆ့ကညီဒီး အခိၣ်ဖၢၣ်ဒီး အဝဲန့ၣ် အခိၣ်ဖျီၣ်မ့ၢ်နီၤ style အီၣ်မးမ့ၢ်နီၤ. အဃိသတးန့ၣ် ယကိးဝဲဒၣ်လၢ legendary စၣ်ဂ့ၤဒိၣ်ထံနီၤ အကဲစ့ၢ်ကီးဝဲဒၣ် Karen patriot နီၤ ဒီးအဝဲန့ၣ် legendary စံးတၢ်န့ၣ်နီၤ ပှၤသးဝံၣ်တၢ်လၢမံၤဟူသၣ်ဖျါနီၤ နမ့ၢ်ကွၢ်ဝဲဒၣ်အတၢ်သးဝံၣ်ဆၢန့ၣ်နီၤ ဘၣ်သ့ၣ်သ့ၣ်ပှၤလၢခဲအံၤတဖၣ်က့ၤဒိကနၣ်ဝဲန့ၣ် ဘၣ်သ့ၣ်ပှၤဖိသၣ်ခဲအံၤဒိကနၣ်ဝဲဘၣ်သ့ၣ်တမုာ်ဘၣ်ဆၣ် နမ့ၢ်ကနၣ်ဝဲဒၣ်ဖျၢၣ်န့ၣ်နီၤ အဝဲတၢ်သးဝံၣ်သ့ၣ်န့ၣ်နီၤ မ့ၢ်ဝဲဒၣ် တၢ်အဲၣ်ထံကီၢ် တၢ်သးဝံၣ်လဲၣ်လဲၣ်လီၤနီၤ. အဃိသတးန့ၣ် တၢ်လၢ patriot န့ၣ် ကဲဝဲဒၣ်ပှၤလၢအအဲၣ်ထံကီၢ်မ့ၢ်နီၤ. အဃိသတးန့ၣ် ယကိးလၢအဝဲန့ၣ် Karen patriot မ့ၢ်နီၤ ကညီအဝဲန့ၣ်ပှၤအဲၣ်ထံကီၢ်မ့ၢ်နီၤ. အဃိသတးန့ၣ် သုကနၣ်စၢ်ဝဲတၢ်သးဝံၣ်ဆၢအံၤနီၤ သုကနၣ်လၢအပူၤကွံာ်အနံၣ် 30 မ့ၢ်ဂ့ၤ သုကနၣ်ဝဲဒၣ်လၢအဝဲခဲခဲအံၤမ့ၢ်ဂ့ၤ အကဲဒၣ်တၢ်သးဝံၣ်လၢတၢ်အဲၣ်ထံကီၢ်တၢ်သးဝံၣ် ဒီးအဒုးဆူၣ်ထီၣ်ဝဲဒၣ်နဂံၢ်နဘါမ့ၢ်နီၤ. I'm good. Okay ပကနၣ်စဲးဖိလီၤ အဝဲတဲဒၣ်နီၤ ပကဘၣ်ဒ့ဒုနီၤ ဒီးအဝဲန့ၣ်ပိာ်မုၣ်ပိာ်ခွါဂ့ၤနီၤ အဝဲန့ၣ်ဟံးထီၣ်တၢ်စုကဝဲၤဒီးဒုးကိးဂၤဒဲးနီၤ ဆီမိၣ်အိၣ်ထီၣ်မုၢ်ဆ့ၣ်ဝါလံနီၤ. အဃိသတးန့ၣ် အဝဲတၢ်ထံၣ်န့ၣ်နီၤ ခံဆံပျ့မ့ၢ်နီၤ ပကစံးတၢ်န့ၣ် လဲၤလၢအကဲဝဲဒၣ်ဘၣ်လိာ်ဝဲဒၣ်စိ ပၢၤခါခဲခဲအံၤနီၤ ဘၣ်မနုၤဃိလၢအပူၤကွံာ်န့ၣ် အတဲ ဆီမိၣ်အိၣ်မုၢ်တဝါဘၣ် ပှၤပိာ်မုၣ်န့ၣ်တကျၢၤဘၣ်ဒ်ဒ်ဘၣ်မ့ၢ်ဧါ ဘၣ်ဆၣ်ဒီး legendary patriot စၣ်ဂ့ၤဒိၣ်ထံန့ၣ်နီၤ အဝဲတၢ်ထံၣ်န့ၣ်နီၤ မ့ၢ်ဒၣ်တၢ်ထံၣ်လၢအလဲၤဆူညါမ့ၢ်နီၤ. အဃိသတးန့ၣ် ယနၢ်ဟူလၢအဝဲအိၣ်လၢအဝဲန့ၣ် North Carolina နီၤ အဃိသတးန့ၣ် မ့ၢ်လဲၤထံၣ်ဘၣ်အီၤဒ်ကဂ့ၤဖးဒိၣ်ညါ ဘၣ်မနုၤဃိလဲၣ်နီၤ လၢပပှၤကညီကလုာ်ဒၣ်ဝဲနီၤ ပှၤလၢအကွဲးထုးထီၣ်တၢ်သးဝံၣ်ဒ်သ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်နီၤ ပှၤအဲၣ်ထံအဲၣ်ကီၢ်ဒီးမ့ၢ်ဒၣ်ပှၤသ့ၣ်တဖၣ်လၢနီၤ အဆီၣ်ထွဲဒၣ်တၢ်ပၢၢ်ဆၢ အဆီၣ်ထွဲဒၣ်ကလုာ်ဒူၣ်နီၤ တၢ်ဃူတၢ်ဖိးနီၤ ပှၤဒ်တဖၣ်န့ၣ်နီၤ ပယီၤပာ်ဝဲဒၣ်လၢပှၤလၢအလီၤပျံၤကတၢၢ်လီၤနီၤ. ဘၣ်မနုၤဃိလဲၣ်နီၤ ပယီၤတအဲၣ်ဒိးလၢပအိၣ်ဒီးတၢ်ဃူတၢ်ဖိးဘၣ် ပယီၤတအဲၣ်ဒိးဝဲဒၣ်လၢနီၤ ပအဲၣ်ပထံပကီၢ်ဒီးပအဲၣ်ပကလုာ်ဘၣ်နီၤ ဒီးပသးကဆူၣ်လၢတၢ်ပၢၢ်ဆၢဘၣ်. အဃိသတးန့ၣ် နကွၢ်စၢ်စီၤဖိခွါနီၤ ဒီးလၢအပူၤကွံာ်ပှၤသးဝံၣ်တၢ်မံၤဟူသၣ်ဖျါ မ့ၢ်သးဝံၣ်ဝဲဒၣ်အထံကီၢ်တၢ်သးဝံၣ်န့ၣ် ဘၣ်ဟးစံၣ်ဖျိးလၢကီၢ်ပယီၤပူၤလီၤမ့ၢ်ဧါနီၤ. အဃိသတးန့ၣ်နီၤ အဝဲအံၤန့ၣ် ကဲဒၣ် legendary စၣ်ဂ့ၤဒိၣ်ထံနီၤ ယကိး ယတအဲၣ်ဒိးကိးဝဲဒၣ်လၢတံမ့ၢ်ဂ့ၤဖုမ့ၢ်ဂ့ၤဘၣ် ဘၣ်မနုၤဃိလဲၣ် အဝဲအမံၤဒၣ်ဝဲန့ၣ်နီၤ လီၤဂာ်ဝဲဒၣ်လၢအစိကမီၤအိၣ်တခါမ့ၢ်နီၤ လၢအဝဲကဲဒၣ်ပှၤတဂၤအမံၤတဖျၢၣ်ဒၣ်ဝဲမ့ၢ်နီၤ ဒ်န့ၣ်မ့ၢ်နီၤ. Okay နီၤ အဝဲန့ၣ် တစဲးဖိလီၤ ယအဲၣ်ဒိး share နီၤ ဘၣ်ဃးလၢအဝဲအဂ့ၢ်တစဲးနီၤ ဘၣ်မနုၤဃိမဟါကန့ၣ် ဒိကနၣ်ဝဲဒၣ်တၢ်သးဝံၣ်တစဲးနီၤ. Okay ဒီးခဲခဲအံၤန့ၣ်နီၤ ခဲခဲအံၤန့ၣ် ပကကွၢ်ဝဲဒၣ်တၢ်အိၣ်သးလၢကီၢ်ပယီၤအကလုာ်ကလုာ် ဒီးအဆိကတၢၢ်န့ၣ်နီၤ ယကပျးန့ၢ်သုအဝဲန့ၣ် ယကတဲပျးသု ပှၤသၢဂၤအဂ့ၢ်မ့ၢ်နီၤ, ဒီးယကတဲပျးဝဲဒၣ်အဆိကတၢၢ်တဂၤန့ၣ်နီၤ ကမ့ၢ်ဝဲဒၣ် ပှၤတဂၤအံၤန့ၣ် ပှၤသ့ၣ်ညါကိးဂၤဒဲးလီၤမ့ၢ်ဧါနီၤ, ပှၤအၢပှၤသီနီၤ လၢအမ့ၢ်ဝဲဒၣ် နေဝင်းမ့ၢ်ဧါနီၤ, နေဝင်း, ဒီးယတအဲၣ်ဒိးဖၢနုာ်ဝဲဒၣ်အမံၤလၢ general ဘၣ်နီၤ, နမ့ၢ်ကွၢ်လၢတၢ်ကစီၣ်အဂၤန့ၣ် ပှၤကိးလၢသုးခိၣ်ကျၢၢ်နီၤ, တၢ်လၢသုးခိၣ်ကျၢၢ်န့ၣ် ကဲဒၣ်မံၤလၤသးကပီၤတခါနီၤ, အဃိသတးန့ၣ် ပှၤဝဲအံၤကဲမနုၤမနုၤလဲၣ်န့ၣ်ဂ့ၤ ပကကိးလၢ နေဝင်း လီၤနီၤ. နေဝင်း ဝဲအံၤန့ၣ်နီၤ မ့ၢ်ဝဲဒၣ်ပှၤတဂၤလၢနီၤ အပၢဆူၣ်ပၢစိးကီၢ်ပယီၤတဘျုးနံၣ် ဒီးလၢအဝဲစုပူၤန့ၣ်နီၤ ပှၤကညီဖိသံထဲလဲၣ် ကလုာ်ဒူၣ်ဖိသံထဲလဲၣ်အီၤဒ်န့ၣ် တလိၣ်တဲလၢၤဘၣ်နီၤ. ဒီးပှၤတဂၤအံၤန့ၣ်နီၤ ပှၤလၢအကဲဒၣ်သုးမီၤစိရိၤသ့ၣ်တဖၣ်န့ၣ်နီၤ အဝဲသ့ၣ်တုၤလၢအဖိအလံၤစိၤဒၣ်လဲာ်န့ၣ်နီၤ အဲၣ်ဒိးပာ်ဒိၣ်ပာ်ထီအသးမ့ၢ်နီၤ, ထံၣ်လိာ်သးလၢအမ့ၢ်ဒၣ်ပှၤဒိၣ်ပှၤထီနီၤ, ဒီးထံၣ်လိာ်သးလၢအကဲဒၣ်ပှၤကျၢၤနီၤ, ဒီးအဲၣ်ဒိးကတိၤဆါဝဲဒၣ်ပှၤထံဖိကီၢ်ဖိမ့ၢ်ဂ့ၤ ပှၤလၢအဟူးဂဲၤဂဲၤဆၢထၢၣ်ထီဒါဝဲဒၣ်နီၤ, အဝဲန့ၣ်ပယီၤသုးနီၤ. ဒီးယက share န့ၢ်သု video ကဲလၢ နေဝင်း ဒီးဝဲအလံၤခွါနီၤ, အလံၤခွါလၢအမံၤမ့ၢ်ဝဲဒၣ် အေးနေဝင်း နီၤ. ယမံၤလၢမုၢ်မုၢ် ယလဲၤထံၣ်ဝံၤအ့တဖျၢၣ်န့ၣ်နီၤ ကနၣ်မုာ်လၢၤဘၣ်နီၤ, ယမံၤမုာ်ရၣ်ဒီးမၤဒီးအဝဲန့ၣ် ထီၣ်ဖိတဒုဒီး ယမံၤကနၣ်ဝံၤအ့တဖျၢၣ်တမုာ်လၢၤ. Okay, အေးနေဝင်း ဒီးဝဲနီၤ အဝဲကဲဝဲဒၣ်နီၤ notorious dictatorship နေဝင်း အလံၤခွါနီၤ, ဒီးအဝဲန့ၣ်နီၤ မ့ၢ်တဲလၢပယီၤကျိာ်န့ၣ်နီၤ ဖံးကီစဲးမးခဲအံၤန့ၣ်နီၤ အခံပူၤလဲၣ်မးနီၤ, အဲၣ်ဒိးအဝဲန့ၣ် အဲၣ်ဒိးတဲဆါဝဲဒၣ်နီၤ ပှၤထံဖိကီၢ်ဖိလၢအဆန္ဒပြသ့ၣ်တဖၣ်နီၤ. ဒီးခဲအံၤန့ၣ် ယကပျးန့ၢ်သုနီၤ ထီၣ်တဒုကတိၤတၢ်စဲးဒီး သုမ့ၢ်နၢ်ပၢၢ်ဆၢနၢ်ပၢၢ်လၢပယီၤကျိာ် မ့ၢ်တနၢ်ပၢၢ် ယက့ၤတဲကၠီၤဖိဂ့ၤတစဲးဖိမ့ၢ်နီၤ လၢအတဲမ့ၢ်ဝံၤန့ၣ် ပြောလိုက်ရင်တော့ အာဏာရူးတွေ ပလ္လင်ရူးတွေကို မကျေနပ်လို့ လှုပ်ရှားနေပါတယ်ဆိုတဲ့ အဖွဲ့တွေ ကြည့်လိုက်ရင် အားလုံးတော့ မဆိုလိုပါဘူး၊ များသောအားဖြင့်က ကျွန်ရူးတွေ အများကြီး ပါနေပါလား။ အာဏာရူး ပလ္လင်ရူးက ဘယ်မှာရှိမှန်း မသိဘူး။ သူတို့ကတော့ နိုင်ငံခြားတိုင်းပြည်ရဲ့ သံရုံးတွေရှေ့သွားပြီး သခင်ကြီးတွေကို တမျှော်မျှော်နဲ့ ဘယ်တော့မှ လာမှာမဟုတ်တဲ့ စစ်တပ်တွေကို ကြိုဆိုဖို့ လုပ်နေကြတယ်။ ကိုယ့်မှာလည်း သမီးပျိုတွေ ရှိရဲ့သားနဲ့ ဘာနဲ့ သွားတူနေသလဲဆိုတော့ သူတို့စိတ်ဝင်စားတဲ့ မိန်းကလေးတစ်ယောက်က တခြားကောင်လေးတစ်ယောက်နဲ့ ဒိတ်လုပ်မယ်ဆိုတာ ကြားလို့ အဲ့နေရာကို မုဒိမ်းကျင့်မဲ့ကောင်တွေကို ပြန်ပေးဆွဲဖို့ ပိုက်ဆံပေးပြီး ငှားသွားကယ်ခိုင်းသလို ဖြစ်နေတယ်။ ကြည့်ရတာ တရားကျစရာလည်းကောင်း၊ ရယ်စရာလည်း အတော်ကောင်းပါလားနော်။ တၢ်ကွၢ်ဆၢၣ်မဲာ်သးန့ၣ် ဘၣ်သးဘှီညါလီၤ. အဝဲန့ၣ် အေးနေဝင်း နီၤ အတဲမုၢ်ကစၢ်လဲၣ်နီၤ ပှၤလၢအတနၢ်ပၢၢ်ပယီၤကျိာ်ဖး ယကတဲဖိလီၤမ့ၢ်နီၤ အတဲဝဲဒၣ်လၢ ပှၤသ့ၣ်တဖၣ်န့ၣ် မ့ၢ်ဟူထီၣ်ဟူထီၣ်န့ၣ်နီၤ တဲဝဲဒၣ်လၢ အဝဲန့ၣ် အထီဒါဝဲဒၣ်နီၤ အာဏာရှင်နီၤ သုးမီၤစိရိၤသ့ၣ် မနုၤမတၤသ့ၣ်နီၤ ဒီးတဲဒၣ်လၢပှၤကိးဝဲဒၣ်ဒ်သိးပယီၤသ့ၣ်သုးသ့ၣ်လၢပှၤပျုၢ်လၢတၢ်စိကမီၤဒ်အံၤဒီး ပှၤအာဏာရူးသ့ၣ်မ့ၢ်နီၤ ဒီးတဲဒၣ်နမ့ၢ်ကွၢ်န့ၣ်မ့ၢ်နီၤ အဝဲသ့ၣ်န့ၣ်နီၤ ပှၤလၢအကဲဒၣ် protest သ့ၣ်တဖၣ် ပှၤထံဖိကီၢ်ဖိမ့ၢ်နီၤ တဲ ပှၤသ့ၣ်တဖၣ်န့ၣ် လီၤဂာ်ဝဲဒၣ်လၢကုၢ်လၢအပျုၢ်မ့ၢ်နီၤ ကျွန်ရူးတဲဒၣ်နီၤ တၢ်န့ၣ်နီၤ လဲၤဒိးသန့ၤသးလၢထံဂုၤကီၢ်ဂၤနီၤ လဲၤဆန္ဒပြဝဲဒၣ်လၢအဝဲန့ၣ် ထံဂုၤကီၢ်ဂၤ အဝဲန့ၣ် ပတဲတၢ်လဲၣ် မီၤသီရူမဲာ်ညါနီၤ ဒီးတဲဒၣ်နီၤ နဖိမုၣ်မ့ၢ်အိၣ်နီၤ လီၤဂာ်ဝဲဒၣ်ဒ်သိးနီၤ အဝဲန့ၣ် နလဲၤကိးန့ၢ်ဝဲဒၣ် ပှၤလၢအကမၤတရီတပါနဖိမုၣ် နမၢဒ်သိးလဲၤဃ့န့ၢ်တၢ်မၤစၢၤလၢပှၤဒ်န့ၣ်အအိၣ်မ့ၢ်နီၤ အဃိသတးန့ၣ် နကွၢ်စၢ်ဝဲနီၤ နေဝင်းနီၤ နေဝင်း မၤအၢမၤနး မၤဖှီၣ်မၤယာ်လီၤကီၢ်ပယီၤဒီတဘ့ၣ်နီၤ အလံၤခွါန့ၣ် ခဲခဲအံၤဒၣ်လဲာ်နီၤ အမဲာ်သးန့ၣ် ပတဲတၢ်လဲၣ် မျက်နှာပြောင်နီၤ အမဲာ်သး မျက်နှာပြောင်နီၤ အမဲာ်ဆှါတအိၣ်ဘၣ်နီၤ မ့ၢ်ဘၣ်တဲန့ၣ်နီၤ သးမံညီၤန့ၣ်မး အမဲာ်ဆှါတၢ်သ့ အမဲာ်ကဘျီၣ်ဒံးနီၤ မ့ၢ်ထီၣ်တဒုန့ၣ် အမဲာ်ဆှါတသ့ဘၣ် ဒီးအိၣ်ဒံးတခါဒံး ကွၢ် တၢ်သမူဒဲမဲာ်သး ခံခီခံပၤယၤ တၢ်သမူဒဲသ့မဲာ်သးတုၤလၢအဆံၣ်ဘီန့ၣ် မ့ၢ်ဒၣ်ကအံၤနီၤ ဒီးအပျးဝဲဒၣ်စုမုၢ်ကနသ့ၣ်ညါလီၤမ့ၢ် တဲဝဲဒၣ်လၢ ပှၤမၤဝဲဒၣ်အဝဲန့ၣ် ပှၤယူဒၤစုသၢဘိန့ၣ် ကဲဒၣ်ပှၤထီဒါဝဲဒၣ် ပှၤအၢပှၤသီနီၤ tyranny န့ၣ် ကဲဒၣ်ဒ်သိးပှၤအၢပှၤသီ ပှၤလၢအပၢဆူၣ်ပၢစိးဒၣ်ဒ်န့ၣ်တဖၣ်နီၤ ဒီးအဝဲ ပျးဝဲဒၣ်မုၢ်ကနသ့ၣ်ညါလီၤနီၤ အဲၣ်ဒိးစံးတၢ်န့ၣ် တဲဒၣ်လၢတဂ့ၤဘၣ်နီၤ ဒီးအဝဲလ့ပျူၣ်ဒၣ်ဟီဝဲဒၣ်လၢအဝဲန့ၣ် ပယီၤသုးသ့ၣ် အဲၣ်ဒိးစံးတၢ်ဒ်န့ၣ်နီၤ အဃိသတးန့ၣ် ဘၣ်ဃးလၢဒ်န့ၣ်န့ၣ်နီၤ ပှၤထံဖိကီၢ်ဖိသ့ၣ်ဆိၣ်အီၤကယၤပာ်စ့ၢ်လီၤနီၤ ပှၤတဂၤအံၤန့ၣ်နီၤ ဒီးအဝဲန့ၣ် စးထီၣ်လၢအဝဲ post လီၤဒၣ် video တခါအံၤန့ၣ်လၢ လါ February 27, 28 ဖဲန့ၣ်နီၤ အနီၢ်ကီၢ်န့ၣ် post လီၤဝဲနီၤ ဒီးပှၤထံဖိကီၢ်ဖိဒီးအဝဲက့ၤမၤက့ၤအီၤကလဲၣ်နီၤ တဲဒၣ်လၢအနၢ်ကုတအိၣ်ဘၣ်မ့ၢ်နီၤ တဲဒၣ် ဖဲန့ၣ်ဒီး အရက်တွေ မသောက်ပါနဲ့ဆို နားမပါဘူးလားနီၤ မံၤဒီး ပှၤတဲဝဲဒၣ်လၢတဘၣ်အီသံးတဂ့ၤန့ၣ် နၢ်တပၣ်ယၤ တနၢ်ဟူဒၣ်ယၤလၢယီၤဒ်န့ၣ် နကွၢ်န့ၣ်ထံၣ်အနၢ်ဧါ, နတထံၣ်အနၢ်ဘၣ်မ့ၢ်ဧါ ပှၤတဂၤအံၤ ပှၤက့ၤမၤကၢ်လီၤကွၢ်လၢ နသုကွၢ်ပူၤ တရူးကါလၢပျၢၤဟဲထီၣ်ဖးယံာ်လံ ပဖိသၣ်ခါမး တရူးပာ်ကဲဧါနီၤ, ပာ်ကဲဒီးဝူခိၣ်အကါနီၤ, ပာ်ကဲန့ၣ် တၢ်တဒ်အံၤလီၤနီၤ. ယဆိကမိၣ်အဖိသၣ်ခါန့ၣ် အလဲၤဒိဝဲဒၣ်ပာ်ကဲတၢ်ဂီၤမူနီၤ, ဒီးဟဲက့ၤဒီးပှၤကူၣ်တဲအနၢ်ဝဲသ့ၣ် ပှၤမၤထံၣ်အဝဲန့ၣ် ဒီးလၢဖဲအံၤန့ၣ်နီၤ ပတဲ တဲဒၣ်လၢအပျော်လွန်ပြီး ကတုန်ကယင်တွေ ဖြစ်ကုန်ပြီ. အဃိသတးန့ၣ် ပှၤဒုးကူပၠးဒီးအဝဲန့ၣ် နံၣ်တကုၢ်မးနီၤ လၢန့ၣ် ယနံၤတကဲဘၣ်နီၤ, ဒီးပှၤကီၢ်ပယီၤဖိဟဲထီၣ်ဆိၣ်အီၤဒီဒူၣ်စ့ၢ်ကီးလီၤနီၤ လၢအံၤန့ၣ်နီၤ, တၢ်ကိးလၢ နားရွက်မရှိလူသားနီၤ, ဘျီလၢတဲဒၣ်နီၤ အဝဲန့ၣ်ပှၤလၢအတအိၣ်ဒီးအနၢ်ဘၣ်, ဒီးလၢအဝဲတဂၤလဲၤ reply ဒၣ်နီၤ လူမှမဟုတ်တာ တဲဒၣ် အတမ့ၢ်ပှၤညီဘၣ်နီၤ ပှၤအံၤန့ၣ်, ဒီးလၢန့ၣ်နီၤ တဲ ဝဲကဝဲစကားတွေပြော လူဆိုလူလို့ပြော စောက်ဝဲမင်းသမီးကို စစ်တက် အတဲဒၣ်မ့ၢ်နီၤ တၢ်လၢ ထီၣ်န့ၣ်နီၤ ကတိၤတၢ်ဒ်သိးထီၣ်လီၤနီၤ, ဒီးလၢအံၤပှၤက့ၤမၤန့ၣ်နီၤ, ဒီးပှၤဆိၣ်အီၤကယၤပာ်စ့ၢ်ကီးလီၤနီၤ, အဃိသတးန့ၣ် အဝဲန့ၣ်ကဲဝဲဒၣ် အ့န့ၣ်ဝ့နီၤ, ကဲဝဲဒၣ် န့ၣ်ဝ့လၢအမၤအၢမၤနးနီၤ ပှၤကညီဒီးကလုာ်ဒူၣ်နီၤ, ပာ်ဃုာ်ဒီးပှၤကီၢ်ပယီၤဖိစ့ၢ်ကီးလီၤနီၤ, ကီၢ်ပယီၤလၢတၢ်ကိးန့ၣ် ပှၤဖီၣ်ဒိၣ်မးနီၤ, ပှၤဖီၣ်ဒိၣ်မး နကွၢ်စၢ်ပှၤအိၣ်လၢဝ့ၢ်ပူၤသ့ၣ်မတၤသ့ၣ်န့ၣ်နီၤ, ပှၤလၢအကဲဒိၣ်လၢတိုက်ခန်းန့ၣ်စှၤလီၤနီၤ, နလဲၤလၢဝ့ၢ်တကူၣ်မးန့ၣ် ပှၤအိၣ်ဟံၣ်လၢ လီၤဂာ်လၢပအိၣ်လၢဒဲကဝီၤပူၤဟံၣ်သ့ၣ်န့ၣ် အိၣ်ဒီဒူၣ်နီၤ, တအီၣ်ကူအီပှဲၤဘၣ်နီၤ, အဃိသတးန့ၣ် ပှၤတဂၤအံၤန့ၣ်နီၤ အလံၤခွါတဝဲန့ၣ်နီၤ အမဲာ် အမဲာ်ဘျီၣ်တသ့ဘၣ်မ့ၢ်နီၤ, မ့ၢ်ကဲဝဲန့ၣ် တၢ်မံညီၤန့ၣ် မဲာ်ဘျီၣ်ဖဲအံၤလံနီၤ, ဒီးခဲအံၤန့ၣ် ယကတဲပျးသုအသီတဂၤကဒီး လၢ တဂၤန့ၣ်အီၤဒ်န့ၣ် အကဲမနုၤလဲၣ်, အကဲဝဲဒၣ် သန်းရွှေမ့ၢ်ဧါနီၤ, မံသန်းရွှေနီၤ, ပကတဲကဒီးမံသန်းရွှေဂ့ၤတစဲးဖိနီၤ, ဒီးအလံၤခွါနီၤ, အလံၤခွါ သန်းရွှေစ့ၢ်ကီး အလံၤခွါလၢအအဲၣ်ဝဲဖးဒိၣ်တဂၤနီၤ, အကိးဝဲ ပှၤကိးအမံၤလၢ နေရွှေသွေးအောင်နီၤ, ဒီးအကိးဝဲဒၣ်အမံၤအဖုၣ်လၢ ဖိုးလှပြည့်မ့ၢ်နီၤ, အဃိသတးန့ၣ် အဝဲန့ၣ် သန်းရွှေဒီးဝဲန့ၣ် အဝဲပၢကီၢ်ပယီၤလၢအနံၣ်နီၤ 20 ဘျဲၣ်ညါ 22 နံၣ်ညါနီၤ, အဃိသတးန့ၣ် ကွၢ်စၢ် မဲာ်သးတဘ့ၣ်နီၤ, သူဖံနီၤ မတၤကွၢ်ဂ့ၤတဂၤလဲၣ်, ဒီးအဝဲန့ၣ် အဝဲအလံၤခွါစ့ၢ်ကီးနီၤ လၢကီၢ်ပယီၤပူၤန့ၣ်နီၤ အလီၤဂာ်ဒ်သိး gangster တဂၤလီၤနီၤ, တပာ်လံာ်ပာ်ကဲတၢ်ဘၣ်, တပာ်ကဲတၢ်ဘျၢဘၣ်နီၤ, ပှၤမၤတၢ်ဖိန့ၣ်နီၤ မၤဝဲဒၣ်လၢ အကစၢ်ဖဲသးလီၤ အကဲထီၣ်ဒၣ်တခါန့ၣ် လၢ 2013 နီၤ, နာ်က့ပှၤက့ၤပာ်ထီၣ်ဂ့ၤနီၤ, အဃိသတးန့ၣ် ယက share သုတစဲးနီၤ, အဝဲန့ၣ်နီၤ ပတဲတၢ်လဲၣ် အမၤလီၤလဲၤတၢ်လၢပှၤဖီခိၣ်ဆံးအါလဲၣ်မ့ၢ်နီၤ, အဂ့ၢ်တစဲးဖိနီၤ, ပှၤလၢအကဲဝဲဒၣ်သုးသ့ၣ် အဒ့ၣ်အဖိသ့ၣ်န့ၣ်နီၤ, ပှၤတဲတၢ်လဲၣ် နသူတကွံသၣ် နသူတကွံထူ အဟဲသါလီၤတကွံသၣ်န့ၣ် ကမ့ၢ်ဒၣ်တၢ်အံၤနီၤ, ပှၤအၢပှၤသီဒီး အဒ့ၣ်အဖိနာ်က့နီၤ သူၣ်တဂ့ၤသးတဝါဒီးအၢသီစ့ၢ်ကီးလီၤဒီး အဂီၢ်လဲၣ်နီၤ, တၢ်တဂၤအံၤနီၤ အမံၤမ့ၢ်ဒၣ် ဖိုးလှပြည့်မ့ၢ်နီၤ အိၣ်ဝဲဒၣ်ယဲၢ်ပ့ၤလၢမၤတဆံနီၤ, ဒီးအတဲဝဲဒၣ်မ့ၢ်နီၤ တဘျီန့ၣ်မ့ၢ်နီၤ အဝဲထိဝဲဒၣ်နီၤ ယာဉ်ထိန်းရဲမ့ၢ်နီၤ ဒ်သိးပၢၤကီၢ်နီၤ ပလံးလၢအ control ဝဲဒၣ် traffic မ့ၢ်နီၤ ကးလ့ထီၣ်လ့လိၤနီၤ, ဒီးဒဲဝဲဒၣ်မဲာ်သၣ်နီၤ, ဘျီဒ်န့ၣ် မၢဝဲဒၣ်တၢ်လဲၤလၢအရူဘၢန့ၣ်န့ၣ်နီၤ, ပတဲတၢ်လဲၣ် မၤဒ်သိး မၤဝဲဒၣ် မၤမဲာ်ဆှးအီၤတၢ်န့ၣ်နီၤ, မၤဝဲဒၣ်ဒ်သိးလၢ ကန့ၣ်မ့ၢ်နီၤ, အကဲထီၣ်န့ၣ်လၢ 3 လါဘဲ 14 သီ 2013 လံမ့ၢ်နီၤ, ပှၤက့ၤပာ်ဖျါထီၣ်ဂ့ၤနီၤ, ကမ့ၢ်ဝဲဒၣ်လၢကီၢ်ပယီၤန့ၣ်နီၤ, ကဘၣ်ဝဲဒၣ်လၢမုၢ်ဃ့ၢ်လီၤ 2 နၣ်ရံၣ်တၢ်န့ၣ်နီၤ, တဲဝဲဒၣ်လၢအဝဲလဲၤ အဝဲဟးနီၣ်ဝဲဒၣ်အသိလ့ၣ်မ့ၢ်နီၤ, လၢတက္ကသိုလ်ရိပ်သာလမ်းမ့ၢ်နီၤ, University Avenue လၢအ့ညါလါမံပှဲၤဖဲန့ၣ်နီၤ, ဒီးတဲဝဲဒၣ်လၢနီၤ အဝဲမ့ၢ်ဟးထီၣ်ဟးလီၤန့ၣ်မ့ၢ်နီၤ, ပှၤမ့ၢ်ထံၣ်အကါန့ၣ်ယါနီၤ, ပှၤဘၣ်မၤန့ၣ် ပှၤဘၣ်မၤန့ၣ် အမ့ၣ်အူလါတဘျီဃီလီၤနီၤ, မ့ၣ်အူမ့ၢ်ဂီၤဒၣ်လဲာ်န့ၣ် ပှၤဘၣ်မၤလါန့ၢ်အီၤလၢပှၤဘၣ်ပျဲလဲၤအီၤမ့ၢ်နီၤ, အဃိသတးန့ၣ် အဝဲ ပာ်လီၤအသးဒ်သိးကၠီၤလိာ်ကၠီၤပၤတဂၤမ့ၢ်နီၤလံနီၤ, အဝဲန့ၣ် အဃိသတးန့ၣ် ယကိးလၢ gangster လီၤမ့ၢ်နီၤ, ပှၤမၤသးကန့ၣ်နီၤ ပှၤတအိၣ်ဒီးတၢ်သ့ၣ်ညါနၢ်ပၢၢ်ဘၣ်န့ၣ် ပှၤကဲ gangster လီၤနီၤ, အဃိသတးန့ၣ် အဝဲ အဝဲတဲဝဲဒၣ်မ့ၢ်နီၤ ပှၤကွဲးဝဲဒၣ်နီၤ ဖဲန့ၣ်န့ၣ်နီၤ ပှၤခိးဒၣ်နီၤ အူစၣ်လါဘီၣ်မ့ၢ်နီၤ အကဲဝဲဒၣ် ယာဉ်ထိန်းရဲ မ့ၢ်နီၤ police လၢအ control ဒၣ် traffic တဂၤနီၤ ဒီးတဲဝဲဒၣ် အဝဲမၤလၢ်ဝဲဒၣ် မၤလၢ်ဒၣ်မ့ၣ်အူ ဘၣ်ဆၣ်ဒီးမ့ၣ်အူန့ၣ် ပတဲတၢ်လၢက့ၤဘီကဒါက့ၤမ့ၢ်နီၤ လါဝံၤဒီးက့ၤဘီကဒါက့ၤတၢ်န့ၣ် ဘၣ်ဝဲဒၣ်လၢနီၤ gangster တဂၤအံၤလဲၤဖျးဝဲနီၤ အဝဲန့ၣ် သန်းရွှေ အ gangster တဒုန့ၣ်နီၤ အဝဲလဲၤဖျးဝဲနီၤ လဲၤဖျးဝဲအီၤဒ်န့ၣ်နီၤ အလဲၤတလၢဝံၤလံနီၤ ဘျီဒ်န့ၣ် အပှံၢ်ထီၣ်တၢ်ဘျီဒ်န့ၣ်နီၤ အဟဲက့ၤကဒါက့ၤဝဲနီၤ ဟဲက့ၤဃၣ်ကဒါက့ၤဝဲဒၣ်နီၤ အဝဲန့ၣ် ဟဲက့ၤဃၣ်ကဒါက့ၤဝဲဒၣ်အသိလ့ၣ်နီၤ ဘျီဒ်န့ၣ် လဲၤယူဝဲဒၣ်နီၤ ပှၤ traffic control တဂၤန့ၣ် အထံကၤဒီးတဲဝဲဒၣ်မ့ၢ်နီၤ နတထံၣ်ဝဲဒၣ်ယၤနီၤ သးဟးထီၣ်က့ၤလီၤဒၣ်န့ၣ်နီၤ နတပာ်လံာ်ပာ်ကဲဘၣ် နမၤဒ်ဘၣ်လဲၣ်နီၤ ဘျီဒ်န့ၣ် တဲဒၣ်လၢနီၤ လၢမံၤပှၢ်အဂၤသ့ၣ် တၢ်လီၢ်ဂၤသ့ၣ် တၢ်မ့ၢ်ဟါန့ၣ်မ့ၢ်နီၤ ပှၤမၤလါန့ၢ်တၢ်မ့ၣ်အူခဲလၢာ်လီၤနီၤ အဃိသတးန့ၣ် နကဘၣ်မၤသးကဲအံၤဘၣ်လဲၣ်နီၤ ဘျီဒ်န့ၣ် ဆံးအမံးနံးဝံၤလီၢ်ခံန့ၣ်နီၤ အဝဲပျၢ်လီၤစ့ၢ်ကီးဝဲဒၣ် ဗိုလ်မှူး တဂၤနီၤ ဘျီမၢဝဲဒၣ်တဟဲကိးဝဲဒၣ် ယာဉ်ထိန်းရဲ တဂၤန့ၣ်နီၤ ပလံးတဂၤန့ၣ် ဒီးပလံးတဂၤန့ၣ်လဲၤဘျီဒ်န့ၣ်နီၤ အဝဲဒဲဝဲဒၣ်အမဲာ်ခံခီနီၤ ဒဲဝဲဒၣ်အမဲာ်မ့ၢ်ဝံၤန့ၣ်နီၤ တဲဝဲဒၣ်လၢနီၤ လၢခံန့ၣ်မၤဒ်တဂ့ၤနီၤ မၤဒ်တဂ့ၤ ဒီးတဝံၤဒံးဘၣ် ဒီးတဝံၤဒံးဘၣ်နီၤ မၢကဒီးပှၤဟဲကိးတဘျီ ဘျီဒ်န့ၣ်လဲၤဝဲဒၣ်လၢအဝဲအရူနီၤ အဝဲရူအီၤန့ၣ် မၢဝဲဒၣ်အဝဲန့ၣ် ယာဉ်ထိန်းရဲ တဂၤန့ၣ် ဒူထီၣ်လီၤနီၤ ဆ့ၣ်နီၤချံးလီၤခိၣ်လၢခိၣ် ဒီးအဝဲန့ၣ် အဝဲန့ၣ် ဒဲဝဲဒၣ် ထိဝဲဒၣ်အီၤဒီး ဒဲဝဲဒၣ်မဲာ် တဲဝဲဒၣ်လၢခံန့ၣ်မၤဒ်တဂ့ၤမ့ၢ်နီၤ ဘျီဒ်န့ၣ်ပှၤတဂၤန့ၣ်နီၤ ပလံးတဂၤန့ၣ် ဟဲက့ၤအီၤဒ်န့ၣ်နီၤ ဒ်သိး ပှၤလၢအဖီခိၣ်သ့ၣ်မတၤသ့ၣ်တဲအီၤမ့ၢ်နီၤ တဲဒၣ်လၢအဝဲန့ၣ် တဘၣ်တဲပှၤနီတဂၤတဂ့ၤမ့ၢ်နီၤ ဒီးအဝဲဒၣ်ဝဲနီၤ ပှၤ ဘၣ်လဲၤယါဘျါသးလၢတၢ်ဆါဟံၣ်နီၤ ဘၣ်လဲၤယါဘျါသးနီၤ ဘျီဒ်န့ၣ် ပတဲအီၤမ့ၢ်နီၤ ဖိလၢပျ့ၤန့ၣ် အမၤကဲအံၤဒီယုၢ်လီၤမ့ၢ်နီၤ အဃိသတးန့ၣ် တဲဒၣ်ပဝဲသ့ၣ်လၢပအိၣ်ဘူးဒီးန့ၣ် ပသ့ၣ်ညါအဂ့ၢ်လံမ့ၢ်နီၤ အဃိသတးန့ၣ် တဲဒၣ်လၢတဘၣ်တဲပှၤညီနီတဂၤဂ့ၤ ဘၣ်ဆၣ်ဒီးအကဲထီၣ်ဖးယံာ်လံ ဒီးလၢအပူၤကွံာ်န့ၣ် ပတဲတၢ်လဲၣ် ပယီၤသုးန့ၣ် အဝဲအတၢ်ဆိကမိၣ်အိၣ်ဒံးဒီး ပှၤတဲကြီအဝဲသ့ၣ်တဘူၣ်ဘၣ်မ့ၢ်ဧါနီၤ ခဲခဲအံၤဒီးတၢ်ပြူထီၣ်ဒီးမတၤသ့ၣ်ဒီး ပှၤက့ၤဖီၣ်ထီၣ်က့ၤခဲလၢာ်ခဲဆ့မ့ၢ်နီၤ အဃိသတးန့ၣ် နထံၣ်ဝဲဒၣ်ပှၤတဒူၣ်အံၤနီၤ အဝဲန့ၣ် မ့ၢ်တဲလၢပယီၤကျိာ်န့ၣ်နီၤ တမ့ၢ်ပှၤလၢအအိၣ်ဒီးအပတီၢ်ဘၣ်နီၤ အဝဲသ့ၣ်န့ၣ်နီၤ မ့ၢ်ဝဲဒၣ်တမျိးတမျာ် မ့ၢ်ဝဲဒၣ်ပှၤလၢအအီၣ်ဝဲဒၣ်ထံဖိကီၢ်ဖိအကပၢၤကဝါ မၤဖှီၣ်လီၤကီၢ်ပယီၤဒီဘ့ၣ် မၤအၢမၤနးကလုာ်ဒူၣ်ခဲလၢာ် ဒီးကဲဒိၣ်ထီၣ်လၢပှၤကပၢၤကဝါ ဘျီဒ်န့ၣ် ပာ်ဒိၣ်ပာ်ထီအသးနီၤ ဒီး အဝဲသ့ၣ်အိၣ်လၢကီၢ်ပယီၤပူၤန့ၣ်ယါနီၤ ဒိသိလ့ၣ်သ့ၣ်လၢအဝဲန့ၣ် နောက်ဆုံးပေါ်နီၤ လၢအပှ့ၤဒိၣ်ကတၢၢ်နီၤ ပိာ်မုၣ်သ့ၣ်မတၤသ့ၣ်န့ၣ် လၢအကပၤယါခီဒီဒူၣ်နီၤ ပိာ်မုၣ်သ့ၣ်တဖၣ်န့ၣ်နီၤ ပယီၤတဲတၢ်လၢဝဲဝဲလဲၣ်မ့ၢ်နီၤ အဃိသတးန့ၣ် အဝဲန့ၣ်နီၤ ယအဲၣ်ဒိးတဲပျးသုစံးတၢ်န့ၣ်နီၤ ပကွၢ်ဝဲဒၣ်နီၤ ပှၤတဒူၣ်အံၤန့ၣ်နီၤ ပှၤတဒူၣ်အံၤန့ၣ်နီၤ အဝဲသ့ၣ်န့ၣ်နီၤ မၤအၢမၤနးပှၤန့ၣ်နီၤ လၢကီၢ်ပယီၤဖိကိးဂၤဒဲးဃၣ်ဃၣ်န့ၣ် တူၢ်ဘၣ်ဝဲတဂၤတမံၤတဂၤတမျိုးလီၤမ့ၢ်နီၤ အဲၣ်ဒိးစံးတၢ်ဒ်န့ၣ်နီၤ ဒီးခဲအံၤန့ၣ်နီၤ ယကပျးန့ၢ်သုအဝဲန့ၣ် တၢ်ဂီၤတနီၤနီၤ လၢဘၣ်ဃးဝဲဒၣ်လၢ ကီၢ်ပယီၤနီၤ အဝဲန့ၣ် ပှၤမံၤဟူသၣ်ဖျါတနီၤလၢ ကဲဝဲဒၣ်မ့ၢ်ဒၣ်ပှၤလၢအဆီၣ်ထွဲဒၣ်သုးသ့ၣ်တဖၣ်နီၤ ဒီးတဲဒၣ်လၢ ပှၤသ့ၣ်တဖၣ်အံၤန့ၣ်နီၤ အတၢ်ဂီၤမူသ့ၣ်မတၤသ့ၣ် တဘၣ်ကွၢ်တဂ့ၤနီၤ အတၢ်သးဝံၣ်သ့ၣ်မတၤ ဒိကနၣ်တဂ့ၤမ့ၢ်နီၤ အဃိသတးန့ၣ် လၢအံၤနီၤ သုသ့ၣ်ညါပှဲၤဂၤလဲၣ်နီၤ ယသ့ၣ်ညါသူၣ်ထူစၣ်တဂၤ မ့ၢ်သးနူတဂၤ ဒီးအကၤဝဲဒၣ်ဆ့ကၤအ green လၢအပိာ်မုၣ်အမုၢ်ပှၢ်န့ၣ် အမံၤဒ်လဲၣ်သးပ့ၤနီၣ်လံနီၤ. အဃိသတးန့ၣ် ပှၤတဒူၣ်အံၤန့ၣ် မ့ၢ်ဝဲဒၣ်ပှၤလၢအဆီၣ်ထွဲဒၣ်သုးမီၤစိရိၤ, ဒီးယဆိကမိၣ်ကမ့ၢ်စ့ၢ်ကီး အဝဲသ့ၣ်ကဲစ့ၢ်ကီးသုးမီၤစိရိၤအဒူၣ်အထၢက့လီၤမ့ၢ်နီၤ. လၢအံၤတဖုဒံးနီၤ ပာ်ဃုာ်ဝဲဒၣ် စိမြတ်သူဇာ, စိမြတ်နန္ဒာ, ထက်ထက်မိုးဦးနီၤ, အဝဲန့ၣ် မိုးယုစၣ်, ထွန်းအင်ဒရာဘိနီၤ, ဘျီဒ်န့ၣ် လၢအကၤဆ့ကၤဘီတဂၤသးပ့ၤနီၣ်အမံၤနီၤ ဒီး Melody နီၤ, ဒီးပှၤသ့ၣ်တဖၣ်အံၤစ့ၢ်ကီးမ့ၢ်ဝဲဒၣ်ပယီၤသုးအဒူၣ်အထၢ ဒီးပှၤသ့ၣ်တဖၣ်အံၤန့ၣ် အဝဲသ့ၣ်တအိၣ်ဝဲဒၣ်လၢထံဖိကီၢ်ဖိတပၤဘၣ်နီၤ. ဆူညါတဂၤန့ၣ် ဆူညါတဂၤဝဲလၢ ဆူညါတဖုန့ၣ်နီၤ ခမ်းစံသူ သးပ့ၤနီၣ်မံၤကၠီလံနီၤ, ရဲအောင်နီၤ, ဒီးမတၤသ့ၣ်တဖၣ်လဲၣ် သုသ့ၣ်ညါမံၤဧါ, ယတကွၢ်ပယီၤတၢ်ဂီၤမူဘၣ်န့ၣ် အိၣ်အနံၣ် 10 20 လံနီၤ, ယတ pay attention လၢၤဘၣ်မ့ၢ်နီၤ. အဃိသတးန့ၣ် ပှၤသ့ၣ်တဖၣ်အံၤန့ၣ်နီၤ ပှၤပာ်ထီၣ်ဝဲဒၣ်အဂီၤလၢအဝဲသ့ၣ်တဖၣ်မ့ၢ်ဝဲဒၣ်နီၤ ပှၤလၢအဆီၣ်ထွဲဒၣ်ပယီၤသုး, ဒီးမ့ၢ်ဝဲဒၣ်ပှၤသ့ၣ်တဖၣ်လၢအဝဲန့ၣ် ပတဲတၢ်လၢအထီဒါဝဲဒၣ်ပှၤကမျၢၢ်မ့ၢ်နီၤ. Okay ခဲအံၤန့ၣ်နီၤ ကတဲပျးသုနီၤ ဇာဂနာအဂ့ၢ်တစဲးဖိနီၤ, အဝဲအံၤန့ၣ်ကဲဝဲဒၣ်ဇာဂနာနီၤ, ဇာဂနာန့ၣ်လၢအပူၤကွံာ်န့ၣ်နီၤ ယဒိကနၣ်ဝဲဒၣ် အဝဲန့ၣ် အဝဲမၤလီၤနံၤတၢ်နီၤ, မၤလီၤနံၤတၢ်လၢ နိုင်ငံရေး တပၤန့ၣ်နီၤ, မၤလီၤနံၤတၢ်သ့မးမ့ၢ်နီၤ, အဝဲန့ၣ် ပညာဒါပာ်မ့ၢ်နီၤ, ဒီးယအဲၣ်ဒိးတဲဖျါသု အဝဲတဲဝဲဒၣ်ဘၣ်ဃးဝဲဒၣ်လၢ NLD party ထီၣ်အခါန့ၣ်နီၤ စှၤကနၤဒၣ်ဝဲနီၤ ဟ့ၣ်ပလီၢ်ဝဲဒၣ်တၢ်အိၣ်မ့ၢ်နီၤ. အဃိသတးန့ၣ် ယအဲၣ်ဒိးတဲပျးတၢ်တခါန့ၣ်တစဲးနီၤ. Okay, အဝဲအံၤန့ၣ် ပကတဲဘၣ်ဃးဝဲဒၣ်နီၤ စှၤကနၤဒၣ်ဝဲအတၢ်ဟ့ၣ်ပလီၢ်မ့ၢ်နီၤ ဖဲလၢ NLD party နၢၤတၢ်ခါနီၤ ဒီးပှၤကွဲးလီၤဝဲဒၣ်နီၤ. ဒီးအတဲဝဲဒၣ်မ့ၢ်နီၤ အဝဲမ့ၢ်ပှၤတဂၤလၢနီၤ အဝဲန့ၣ်အိၣ်ဖျဲၣ်လီၤဝဲဒၣ်လၢ မြောက်ဥက္ကလာပ နီၤ ဝ့ၢ်တကူၣ်တၢ်ဆါဟံၣ်ဖးဒိၣ်နီၤ. ဒီးမ့ၢ်ဝဲဒၣ်ပှၤလၢအဒိၣ်ထီၣ်ဝဲဒၣ်လၢကီၢ်ပယီၤပူၤတဂၤ ပယီၤလၢအဒိၣ်ထီၣ်လၢကီၢ်ပယီၤပူၤနီၤ. ဒီးအတဲဒၣ်မ့ၢ်နီၤ သုဝဲသ့ၣ်တဖၣ်န့ၣ် သုအိၣ်ခိးဝဲဒၣ် US UN နီၤ အသုးနီၤ ဒ်န့ၣ်အသိးသုအိၣ်ခိးဝဲဒၣ်နီၤ ကလုာ်ဒူၣ်သ့ၣ်တဖၣ်နီၤ လၢကမၤစၢၤအသိး သးဝဲစ့ၢ်ကီး သးမ့ၢ်ပှၤတဂၤလၢအအိၣ်ခိးကွၢ်လၢ်ဒ်န့ၣ်စ့ၢ်ကီးနီၤ. ဒီးတဲဒၣ်ဘၣ်ဆၣ်ဒီးနီၤ တဲဒၣ်လၢအဝဲန့ၣ် ပှၤပယီၤသ့ၣ်တဖၣ်နီၤ အတၢ်ပာ်သူၣ်ပာ်သးသ့ၣ်တဖၣ်ဒီးအတၢ်ဝဲန့ၣ် အတၢ်ပာ်သူၣ်ပာ်သးဒီးအတၢ် ပတဲဒ်လဲၣ် အိၣ်ထီၣ်အိၣ်လီၤသ့ၣ်တဖၣ်န့ၣ်နီၤ တဲဝဲဒၣ် အဆင်တပြေဘၣ်မ့ၢ်နီၤ အတဖိးမံဘၣ်အဃိန့ၣ် သးအဲၣ်ဒိးတဲမ့ၢ်နီၤ. ဒီးအဃိသတးန့ၣ် တဲဒၣ်လၢနီၤ ဝဲတဲဒၣ်လၢ မြဝတီ နီၤ အဝဲကွၢ်ဝဲဒၣ် မြဝတီ မ့ၢ်ဂ့ၤ ကြေးမုံ မ့ၢ်ဂ့ၤ ပယီၤတၢ်ကစီၣ်မ့ၢ်ဂ့ၤနီၤ အလင်းတၢ်ကစီၣ်သ့ၣ်တဖၣ်နီၤ. ဒီးအတဲဝဲဒၣ်လၢနီၤ တၢ်သ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်ပယီၤ အဝဲန့ၣ် စီၤလိစီၤပၤသ့ၣ်တဖၣ်နီၤ ဒ်သိးအကဲဝဲဒၣ် ပှၤဒူပှၤဃိနီၤ. ဒီးဘၣ်ဃးဝဲဒၣ်လၢနီၤ ပယီၤတၢ်ကူၣ်ဘၣ်ကူၣ်သ့အပူၤန့ၣ် အဝဲသ့ၣ်သိၣ်လိဝဲဒၣ်ဒ်လဲၣ်န့ၣ်နီၤ သးမ့ၢ်ပှၤတဂၤလၢအဒိၣ်ထီၣ်လၢကီၢ်ပယီၤပူၤဒီး သးသ့ၣ်ညါလီၤမ့ၢ်နီၤ တၢ်သ့ၣ်တဖၣ်န့ၣ်နီၤ. အဃိသတးန့ၣ် အတဲဒၣ်နီၤ ပယီၤသ့ၣ်တဖၣ်န့ၣ်နီၤ အဝဲသ့ၣ်ဆိကမိၣ်ဝဲဒၣ်လၢနီၤ အဝဲသ့ၣ်တဖၣ်လီၤမ့ၢ်ဝဲဒၣ်ပှၤသ့ၣ်တဖၣ်လၢနီၤ အကဲဝဲဒၣ် ဆရာကြီး နီၤ သရၣ်ဖးဒိၣ်လီၤနီၤ. ဒီးအဝဲန့ၣ် တအဲၣ်ဒိးပာ်ဃုာ်မၤသကိးဒီးပှၤအဂၤဘၣ်နီၤ ကလုာ်အဂၤဘၣ်နီၤ. ဒီးလၢသးနီၢ်ဆံးလံၤလံၤန့ၣ်နီၤ လၢအဝဲန့ၣ် သးဖိသၣ်လံၤလံၤန့ၣ်နီၤ လၢကီၢ်ပယီၤတၢ်ကစီၣ် media သ့ၣ်တဖၣ်န့ၣ်နီၤ ဝါဒဖြန့် မ့ၢ်နီၤ အဝဲသ့ၣ် brainwash မ့ၢ်နီၤ ရၤလီၤဝဲဒၣ်တၢ်ကတိၤသ့ၣ်မတၤ တၢ်ကစီၣ်သ့ၣ်မတၤသ့ၣ်လၢအထီဒါဝဲဒၣ်နီၤ ကလုာ်ဒူၣ်လၢအစိာ်တၢ်စုကဝဲၤမ့ၢ်ဂ့ၤ ဒ်န့ၣ်သ့ၣ်တဖၣ်နီၤ ဒီးကတိၤဂ့ၤထဲဒၣ်လၢအဝဲန့ၣ် ပယီၤခိၣ်နၢ်ဒ်န့ၣ်သ့ၣ်တဖၣ်မ့ၢ်နီၤ အတဲဒၣ်တၢ်သ့ၣ်တဖၣ်မ့ၢ်နီၤ အပူၤကွံာ်န့ၣ်မ့ၢ်နီၤ သးနာ်မ့ၢ်နီၤ သးနာ်ဝဲဒၣ်တၢ်သ့ၣ်တဖၣ်န့ၣ်နီၤ. အဃိသတးန့ၣ်မ့ၢ်နီၤ တဲဒၣ်မ့ၢ်နီၤ ကီၢ်ပယီၤပူၤန့ၣ်နီၤ တမ့ၢ်ထဲကလုာ်ဒူၣ်သ့ၣ်တဖၣ်နီၤ ဘၣ်နီၤ ပှၤပယီၤသ့ၣ်တဖၣ်နာ်က့နီၤ တၢ်သးလီၤပလိာ်မ့ၢ်တအိၣ်ဘၣ်န့ၣ်နီၤ အဝဲန့ၣ် federal ထံကီၢ်န့ၣ် ကဒိးန့ၢ်ဘၣ်န့ၣ်တညီဘၣ်နီၤ. အဃိသတးန့ၣ်မ့ၢ်နီၤ တၢ်ဆိကမိၣ်ဒၣ်မ့ၢ်ဘၣ်န့ၣ်မ့ၢ်နီၤ နမ့ၢ်တဃူတဖိးဘၣ်န့ၣ်မ့ၢ်နီၤ ကဒုးအိၣ်ထီၣ်ဝဲဒၣ် federal ထံကီၢ်န့ၣ်တညီဘၣ်နီၤ. ဒီးအတဲဝဲဒၣ်ခဲခဲအံၤန့ၣ်နီၤ ပှၤတနီၤန့ၣ် က့ၤဃ့ကညးက့ၤဝဲဒၣ်ကလုာ်ဒူၣ်သ့ၣ်တဖၣ်မ့ၢ်နီၤ. ဒီးတနီၤနီၤဒ်န့ၣ် တဲဒၣ်လၢတဘၣ်ဃးပှၤဘၣ်နီၤ. ဒီးအဝဲန့ၣ် နမ့ၢ်လဲၤကွၢ်လၢအဝဲန့ၣ် တၢ်ကစီၣ်သ့ၣ်မတၤသ့ၣ်အဖီလာ်အီၤဒ်န့ၣ်နီၤ ပှၤဟ့ၣ် comment တနီၤန့ၣ်နီၤ ပာ်ထီၣ်ထီသးသ့ၣ်အိၣ်ဒံးလီၤနီၤ. အဃိသတးန့ၣ် တဲဝဲဒၣ်နီၤ ကလုာ်ဒူၣ်လၢအစိာ်ဝဲဒၣ်တၢ်စုကဝဲၤသ့ၣ်တဖၣ်န့ၣ် အဝဲသ့ၣ်စိာ်ဝဲဒၣ်တၢ်စုကဝဲၤန့ၣ်နီၤ လၢအဝဲန့ၣ် လၢကဒီသဒၢဝဲဒၣ်ကစၢ်ကလုာ်ဒၣ်ဝဲအဂီၢ် ကျဲအဂၤအဂၤဒၣ်ဝဲန့ၣ် တအိၣ်လၢၤဘၣ်အဃိန့ၣ်နီၤ အဝဲသ့ၣ်နီၤ လၢအဝဲန့ၣ် တၢ်ကီတၢ်ခဲအပူၤ အဝဲသ့ၣ်ပာ်ကီၤဝဲဒၣ်နီၤ ထၢဖၣ်ဝၣ်ဖိးတၢ်စုကဝဲၤသ့ၣ်တဖၣ် ဒီးကတဲာ်ကတီၤဝဲဒၣ်အသးနီၤ. အဃိသတးန့ၣ် အဝဲသ့ၣ်တဖၣ်န့ၣ်နီၤ ကဒီသဒၢအလီၢ်ကဝီၤဒၣ်လဲာ်နီၤ ဒီသဒၢဝဲဒၣ်လၢလၢပှဲၤပှဲၤတန့ၢ်ဒံးခဲလၢာ်ဘၣ်နီၤ. အဃိသတးန့ၣ်နီၤ အဃိသတးန့ၣ် တဲဝဲဒၣ်လၢ ပှၤလၢအတမၤတၢ်နီတမံၤဘၣ် ဒီးပှၤလၢအဆိၣ်ဝဲဒၣ်ပှၤသ့ၣ်တဖၣ်အံၤဒီး အတဲဝဲဒၣ်လၢ အကဲဝဲဒၣ်ပှၤပူထီၣ်လီထီၣ်တၢ်နီၤ. တဲဝဲဒၣ် ခဲခဲအံၤအီၤန့ၣ်န့ၣ်နီၤ သုဃ့ထီၣ်လၢဟဲမၤစၢၤဟဲမၤစၢၤန့ၣ်နီၤ သုကြၢးမဲာ်ဆှးနီၤ. ဒီးတဲဒၣ် တၢ်လၢသုကြၢးမဲာ်ဆှးဒိၣ်ကဲန့ၣ်နီၤ လၢသုသးပူၤန့ၣ်နီၤ ကလုာ်ဒူၣ်နီၤ ကလုာ်ဒူၣ်သးလၢအဒိၣ်စိမ့ၢ်နီၤ ကလုာ်ဒိၣ်စိသးမ့ၢ်အိၣ်ဒ်န့ၣ်နီၤ သုကြၢးအဝဲန့ၣ် သုကြၢးမဲာ်ဆှးဒိၣ်ဒ်တစဲးမ့ၢ်နီၤ အဝဲကွဲးဒၣ်ဒ်န့ၣ် ဒီးအဝဲတဲဝဲဒၣ်နီၤ ဖဲလၢအဝဲန့ၣ် ဒေါ်စုမ့ၢ်နီၤ ဆန်းစုကြည် ဟဲထီၣ်န့ၣ်နီၤ ဟဲထီၣ်ဘျီဃီန့ၣ်နီၤ အဝဲကျဲးစၢးဝဲဒၣ်လၢနီၤ ကမၤသကိးတၢ်လၢအဝဲန့ၣ် ပယီၤသုးလီၤနီၤ စစ်တပ် မ့ၢ်နီၤ ကဆီၣ်ပီမ့ၢ်နီၤ ကြိုးစား အဝဲကျဲးစၢးဝဲ ဒီးဘၣ်ဃးဝဲဒၣ်လၢ ရခၢၣ်နီၤ တၢ်ကဲထီၣ်ဖဲန့ၣ်စ့ၢ်ကီးနီၤ အဝဲမၤဝဲဒၣ်ဒ်သိးအဝဲန့ၣ်သုးနီၤ အတၢ်ဘၣ်သး ဒီး 2008 နီၤ အဝဲန့ၣ် 2008 တၢ်သိၣ်တၢ်သီတၢ်ဘျၢခိၣ်သ့ၣ်မ့ၢ်နီၤ 2008 အခြေခံဥပဒေ ပုဒ်မ သ့ၣ်တဖၣ်စ့ၢ်ကီးနီၤ အဝဲန့ၣ်ပှၤ ပယီၤသုးဒၣ်ဝဲသူဝဲဒၣ်နီၤ 2008 တၢ်သိၣ်တၢ်သီတၢ်ဘျၢခိၣ်သ့ၣ် ဒီးအပံးဝဲဒၣ်ပှၤထံဖိကီၢ်ဖိ အတၢ်ခွဲးတၢ်ယာ်န့ၣ် မ့ၢ်တၢ်လၢအနီၢ်ကီၢ်လီၤနီၤ. ဘၣ်ဆၣ်ဒီးနီၤ တဲဒၣ်လၢ တၢ်သ့ၣ်တဖၣ်န့ၣ်တဝံၤဒံးဘၣ်နီၤ, လၢ Rohingya တၢ်ကဲထီၣ်သးစ့ၢ်ကီးနီၤ, အဝဲလဲၤတုၤဝဲဒၣ်လၢ ICJ နီၤ, ICJ ဘျီဒ်န့ၣ် သူဝဲဒၣ်နီၢ်ကစၢ်ဒၣ်ဝဲအတၢ်စိကမီၤ လၢကလဲၤဆၢထၢၣ်ဝဲဒၣ်လၢအဝဲန့ၣ်ပယီၤသုးအဂီၢ်နီၤ. ဒီးနမ့ၢ်တဲန့ၣ် အဝဲတဲန့ၣ်ဘၣ်နီၤ, ဘၣ်မနုၤဃိလဲၣ် အဝဲန့ၣ် အောင်ဆန်းစုကြည် ဒၣ်ဝဲန့ၣ် လၢအဝဲန့ၣ် ထံဒိၣ်ကီၢ်လဲၢ်အစီၤပျဲၢ်ခိၣ်န့ၣ် အမံၤဟူသၣ်ဖျါတဂၤမ့ၢ်ဧါနီၤ. အဃိသတးန့ၣ် အဝဲဒၣ်ဝဲလဲၤဆၢထၢၣ်ကဲဝဲဒၣ်နီၤ ပယီၤသုးဒၣ်ဝဲလၢဖဲန့ၣ်လံၤလံၤန့ၣ် အမံၤလီၤဝဲဒၣ်လၢ international နီၤ. ဘၣ်ဆၣ်ဒီးလၢကီၢ်ပယီၤပူၤန့ၣ်နီၤ ပှၤဆီၣ်ထွဲအီၤအိၣ်ဝဲဒၣ် မ့ၢ်ဘၣ်တဲန့ၣ်နီၤ ပှၤကီၢ်ပယီၤဖိအိၣ်လၢတၢ်ကူၣ်ဆဲန့ၣ် ခဲလၢာ်ခဲဆ့ဃၣ်ဃၣ်န့ၣ်နီၤ နတဲသ့လီၤနီၤ. ဒီးအတဲဝဲဒၣ်နီၤ passive နီၤ သုးလၢအကဲဝဲဒၣ်နီၤ passive သ့ၣ်တဖၣ်န့ၣ်နီၤ အဝဲသ့ၣ်မၤအၢမၤနးဝဲဒၣ်ကလုာ်ဒူၣ်သ့ၣ်တဖၣ်လၢကျဲကိးဘိဒဲနီၤ ဒီးဃုာ်တၢ်ကမၣ်လၢကျဲကိးဘိဒဲနီၤ. ဘျီဒ်န့ၣ်နီၤ ပယီၤသ့ၣ်တဖၣ်ကတဲစ့ၢ်ကီး ပဝဲသ့ၣ်တဖၣ်စ့ၢ်ကီး ပတူၢ်ဘၣ်စ့ၢ်ကီးလီၤနီၤ. ဒီးတဲဒၣ်ပယီၤသ့ၣ်တဖၣ်န့ၣ် တူၢ်ဘၣ်န့ၣ်နီၤ တဲဝဲဒၣ်လၢအဝဲန့ၣ် အဝဲသ့ၣ်တူၢ်ဘၣ်တၢ်န့ၣ်နီၤ မ့ၢ်ဒၣ်ဒ်သိးဘၣ်ပှ့ၤဝဲဒၣ်နီၤ သိလ့ၣ်သ့ၣ် phone သ့ၣ်မတၤသ့ၣ်လၢအပှ့ၤဒိၣ်ဒိၣ်ထဲန့ၣ်လီၤမ့ၢ်နီၤ. လၢအမဲာ်ချံပူၤနီၤ ပှၤမၤသံအဟံၣ်ဖိဃီဖိဆူၣ်မဲာ်ကဲၤမဲာ်ဒ်န့ၣ်န့ၣ် တအိၣ်ဘၣ် ခဲအံၤဒုးအိၣ်လံမ့ၢ်နီၤ. အဲၣ်ဒိးစံးတၢ်န့ၣ် အပူၤကွံာ်န့ၣ်တအိၣ်ဘၣ်နီၤ. ဒီးလၢအဝဲန့ၣ် ပအိၣ်ဝဲဒၣ်တၢ်လီၢ်တၢ်ကျဲနီၤ အဝဲသ့ၣ်ဆီလီၤဝဲဒၣ်မ့ၣ်ပိၢ်သ့ၣ်မတၤသ့ၣ် ဒီးနဘၣ်ဟးလၢတၢ်ပျံၤတၢ်ဖုးအပူၤန့ၣ်နီၤ ဒ်န့ၣ်သ့ၣ်စ့ၢ်ကီး အဝဲသ့ၣ်တကွၢ်ဆၢၣ်မဲာ်ဘၣ်နီၤ. အဃိသတးန့ၣ် တဲဝဲဒၣ်နီၤ တၢ်ဒ်သ့ၣ်တဖၣ်န့ၣ် တမ့ၢ်လၢတၢ်သ့ၣ်ညါဝဲဒၣ်ခဲအံၤဘၣ်နီၤ. အဝဲန့ၣ် စၢ်ကနၣ်ဒၣ်ဝဲ အဝဲတဲဒၣ်မ့ၢ်နီၤ တၢ်ဒ်သ့ၣ်တဖၣ်န့ၣ် တမ့ၢ်လၢတၢ်သ့ၣ်ညါဝဲဒၣ်ခဲအံၤဘၣ်နီၤ. ဒီးတဲဒၣ်လၢ ရခိုင်ပြည်နယ် နီၤ ရခိုင်ကီၢ်စဲၣ်ဖဲန့ၣ်နီၤ အဝဲန့ၣ် ဒ်သိး ရခိုင်ကီၢ်စဲၣ်တၢ်ကဲထီၣ်သးန့ၣ်နီၤ အဝဲန့ၣ် အောင်ဆန်းစုကြည် စ့ၢ်ကီးနီၤ အဝဲပတဲတၢ်လဲၣ်ပာ်ဃုာ်မ့ၢ်နီၤ ဘၣ်မနုၤဃိလဲၣ် အဝဲတပာ်ဖျါထီၣ်ကလုာ်ဘၣ်မ့ၢ်နီၤ အဲၣ်ဒိးစံးတၢ်န့ၣ်နီၤ. အဃိသတးန့ၣ် တဲဒၣ်နမ့ၢ် ပဝဲပှၤ ပယီၤကိးဂၤဒဲးနီၤ ပတဲတၢ်လဲၣ် ပှၤလၢအဝဲန့ၣ် အမူဒါလၢပှဲၤအိၣ်အသိးနီၤ ပှၤလၢတၢ်ကမၣ်အိၣ်န့ၣ်အိၣ်နီၤ ဒီးတမ့ၢ်ထဲလီၤလၢယခၢၣ်တၢ်လီၢ်ဘၣ်နီၤ လၢအဝဲန့ၣ်ကီၢ်ဆၢသ့ၣ်တဖၣ်နီၤ ဒီးအဝဲန့ၣ် ကီၢ်ဆၢသ့ၣ်တဖၣ်နီၤ အဝဲန့ၣ် ဒီးအဝဲန့ၣ် ဒ်သိးတၢ်မ့ၢ်ကဲထီၣ်ဒ်အံၤ ဒီးကီၢ်ဆၢသ့ၣ်တဖၣ်နီၤ ပှၤကလုာ်ဒူၣ်တဖၣ်မ့ၢ်ဃ့ထီၣ်တၢ်မၤစၢၤန့ၣ်နီၤ ပှၤကီၢ်ပယီၤဖိတဲဒၣ် တၢ်ဝဲန့ၣ်မ့ၢ်ဒၣ်အဝဲန့ၣ် အဝဲန့ၣ် ကလုာ်ဒူၣ်အတၢ်ဂ့ၢ်တၢ်ကျိၤလီၤနီၤ ကလုာ်ဒူၣ်ကမၤဒၣ်ဝဲနီၤ တဘၣ်ဃးဝဲသ့ဘၣ်ဒ်န့ၣ်နီၤ. အဃိသတးန့ၣ် တဲဒၣ်ခဲခဲအံၤန့ၣ်နီၤ တၢ်လၢအတဖိးသဲစးနီၤ ဒီးတၢ်လၢအဝဲန့ၣ် ပတဲတၢ်လၢ injustice မ့ၢ်နီၤ တၢ်တတီတတြၢ်ဝဲအံၤန့ၣ်နီၤ အဝဲန့ၣ် ပဒုးတဂၤန့ၣ်တသ့ဘၣ်မ့ၢ်နီၤ. ဒီးတဲဝဲဒၣ်မ့ၢ်နီၤ နမ့ၢ်ဒုးတဂၤန့ၣ်မ့ၢ်နီၤ နမ့ၢ်ဒုးတဂၤန့ၣ် တမ့ၢ်လၢနဒုးကနၢၤဘၣ်နီၤ. အဃိသတးန့ၣ်နီၤ အဝဲကွဲးဝဲဒၣ်ဖးထီညါနီၤ. အဃိသတးန့ၣ် တဲဝဲဒၣ်မ့ၢ်နီၤ တဲဒၣ်ဒ်တၢ်တဲအသိးနီၤ တၢ်လၢအဝဲန့ၣ်ပဒိၣ်န့ၣ်မ့ၢ်နီၤ တမ့ၢ်ထဲလီၤလၢနအိၣ်ဝဲဒၣ်ဒီးထံကီၢ်ဒီးကီၢ်ဆၢအဃိန့ၣ် နကဲထီၣ်ပဒိၣ်ဘၣ်နီၤ. တဲဒၣ်နဘၣ်ကဲစ့ၢ်ကီးဒၣ်ပဒိၣ်လၢအမၤဒိၣ်ထီၣ်လဲၤထီၣ်ဝဲဒၣ်နီၤ ထံကီၢ်ဝဲန့ၣ် ဒီးကျိၣ်စ့အတၢ်လဲၤတရံးနီၤ. ဒီးတဲဒၣ်ခဲခဲအံၤန့ၣ်နီၤ ကီၢ်ပယီၤန့ၣ်မ့ၢ်နီၤ ကီၢ်ပယီၤန့ၣ်နီၤ ထံကီၢ်ဂၤသ့ၣ်တဖၣ်န့ၣ် ကဟံးကွံာ်ဝဲဒၣ်တၢ်မၤစၢၤသ့ၣ်တဖၣ်ခဲလၢာ်ခဲဆ့လံနီၤ. ဒီးတၢ်ဘျၢလီၤစ့သ့ၣ်မတၤသ့ၣ်န့ၣ်နီၤ ကဟံးထီၣ်ကွံာ်ဝဲဒၣ်ခဲလၢာ်ခဲဆ့လံ. အဃိသတးန့ၣ် လၢခါဆူညါမ့ၢ်နီၤ ရေရှည် မ့ၢ်နီၤ လၢနံၣ်ထီၣ်လါထီၣ်အဂီၢ်န့ၣ် တမ့ၢ်တၢ်လၢအညီဘၣ်. အဃိသတးန့ၣ် တၢ်မ့ၢ်ဘၣ်တဲလၢအဖုၣ်န့ၣ်နီၤ တဲဒၣ်ပယီၤသ့ၣ်တဖၣ်န့ၣ်နီၤ ပယီၤသ့ၣ်တဖၣ်န့ၣ် ကြၢးပတုာ်ဝဲဒၣ်လၢအတၢ်အဲၣ်ဒိးကဲဒိၣ်မ့ၢ်နီၤ လူၤဘါဝးမ့ၢ်နီၤ အဲၣ်ဒိးကဲဒိၣ်ဒိၣ်စိလၢပှၤဖီခိၣ်သ့ၣ်တဖၣ်နီၤ အကြၢးပတုာ်ဝဲ ဒီးလၢအပူၤကွံာ်ပှၤကညီသ့ၣ်တဖၣ်နီၤ ဘူးကနၢၤနီၤ ဘူးကနၢၤတၢ် ဒီးအဝဲန့ၣ် ပယီၤသုးကလီၢ်ဒ်န့ၣ်သ့ၣ်တဖၣ်ဒီး က့ၤမၤသကိးက့ၤလၢအဝဲန့ၣ် သုးဒ်န့ၣ်စ့ၢ်ကီးတသ့ဘၣ်မ့ၢ်နီၤ. အဲၣ်ဒိးစံးတၢ်န့ၣ်မ့ၢ်နီၤ အဝဲန့ၣ် ပယီၤသ့ၣ်တဖၣ်န့ၣ် ကဘၣ်အိၣ်ဒီးတၢ်ပဲာ်ထံနီၤဖးဒီးတၢ်ဆိကမိၣ်မ့ၢ်နီၤ တၢ်ဆိကမိၣ်ပဲာ်ထံနီၤဖး ဒီးနမ့ၢ်ကွၢ်ခဲခဲအံၤန့ၣ်နီၤ အဝဲတဲန့ၣ် ယထောက်ခံ မ့ၢ်နီၤ ယတူၢ်လိာ် ဘၣ်မနုၤဃိလဲၣ် ကီၢ်ပယီၤန့ၣ်နီၤ ပှၤ ဆန္ဒပြ ဒီးအဝဲန့ၣ် ပှၤဃ့က့ၤဝဲဒၣ်အမံၤဆူအမံၤဆူနီၤ. ဘၣ်ဆၣ်ဒီးနမ့ၢ်ကွၢ်န့ၣ်နီၤ တၢ်ခဲလၢာ်ခဲဆ့ကဲထီၣ်န့ၣ်နီၤ it was preventable နီၤ. အဝဲန့ၣ် တ တၢ်သ့ၣ်တဖၣ်တကဲထီၣ်အဂီၢ်န့ၣ်နီၤ ဒီသဒၢသ့ဘၣ်ဆၣ်ဒီး ခီဖျိလၢအတၢ်သးဆူၣ်လၢအဲၣ်ဒိးမၤသကိးတၢ်လၢသုးသ့ၣ်တဖၣ်အံၤနီၤ ရင်ကြားစေ့ရေးနီၤ စးထီၣ်လၢဘိၣ်ကၠီၣ်စးနီၤ ဒီးပှၤကညီသ့ၣ်တဖၣ်နီၤ သ့ၣ်နီၣ်ဘၣ်လီၤမ့ၢ်ဧါနီၤ တၢ်ကတိၤတဲဝဲဒၣ်နီၤ တဘၣ်သးပ့ၤနီၣ်ပယီၤလၢဖုခီၣ်စိတဂ့ၤနီၤ ဂျပန်ခေတ်က ဗမာတွေ မမေ့နဲ့နီၤ ဒီးပှၤကီၢ်ပယီၤသ့ၣ်တဖၣ်ဘၣ်သ့ၣ်သ့ၣ်တနၢ်ဟူဝဲနီတဘျီဘၣ် ဘၣ်မနုၤဃိလဲၣ် ပှၤတတဲပၠးဒီးအဝဲသ့ၣ်တမ့ၢ်လၢကတူၢ်လိာ် ဘၣ်ဆၣ်ဒီးနီၤ စးထီၣ်လၢအဝဲန့ၣ် BOA အခ့န့ၣ် အဝဲသ့ၣ်မၤသံပှၤကညီနီၤ ပှၤမိၢ်ဒၢန့ၣ် ယနၢ်ဟူလၢအဝဲသ့ၣ်တိၢ်နီၣ်ဝဲဒၣ်လၢဆၢပူၤနီၤ အဃိသတးန့ၣ် အဝဲန့ၣ် တၢ်သ့ၣ်တဖၣ်အံၤန့ၣ်နီၤ ပယီၤသုးလၢအအၢအသီတဖုအံၤန့ၣ်နီၤ ပှၤကီၢ်ပယီၤဖိသ့ၣ်တဖၣ်တကြၢးတူၢ်လိာ်ဝဲဘၣ်နီၤ ဒီးအဝဲသ့ၣ်တဖၣ်န့ၣ် ခဲအံၤန့ၣ် အဝဲသ့ၣ်ဒုးတၢ်န့ၣ်နီၤ ကလုာ်ဒူၣ်သ့ၣ်တဖၣ်န့ၣ် ဘၣ်ဒုးစၢၤစ့ၢ်ကီးနီၤ ကြၢးစ့ၢ်ကီးလၢကဘၣ်ဒုးစၢၤဝဲ ဘၣ်မနုၤဃိလဲၣ် တလဲလဲပမ့ၢ်ဝဲဒၣ်ထံဖိကီၢ်ဖိတဘ့ၣ်ဃီ ဘၣ်ဆၣ်ဒီးအဝဲသ့ၣ်ကဘၣ်နၢ်ပၢၢ်ဝဲဒၣ်လၢနီၤ ဒုးသကိးမ့ၢ်ဝံၤန့ၣ် ကဘၣ် reform ဝဲဒၣ်အထံကီၢ်မ့ၢ်နီၤ ကဘၣ်ဆီတလဲဝဲဒၣ်အဝဲန့ၣ် အတၢ်ပၢတၢ်ပြးန့ၣ်နီၤ လၢခီၣ်ထံးမ့ၢ်နီၤ မ့ၢ်ဘၣ်တဲလၢအဝဲန့ၣ် ပယီၤကျိာ်န့ၣ် မြေလှန်ပြီးတော့မှ ပြင်ရနီၤ ကဘၣ်စးထီၣ်ဝဲဒၣ်လၢခီၣ်ထံးန့ၣ် ဘၣ်ဘှီဘၣ်ခဲလၢာ်ခဲဆ့နီၤ ဘၣ်မနုၤဃိလဲၣ်နီၤ အဝဲန့ၣ် အောင်ဆန်းစုကြည် လၢအတကတိၤလၢတိုင်းရင်းသားအဂီၢ် မ့ၢ်ကဲဒ်ခိၣ်နၢ်န့ၣ် ကမၤဒ်လဲၣ်နီၤ It's a shame နီၤ အဃိသတးန့ၣ် ထံဒိၣ်ကီၢ်လဲၢ်သ့ၣ်ညါ ဒီးအဝဲန့ၣ် တၢ်လၢအကဲထီၣ်သ့ၣ်တဖၣ်အံၤန့ၣ်နီၤ အဝဲစ့ၢ်ကီးန့ၣ်နီၤ တပူၤဘၣ်န့ၣ်မ့ၢ်နီၤ အဲၣ်ဒိးတဲ ဒီးအဂၤတမံၤန့ၣ်နီၤ ပှဲၤန့ၣ်နီၤ ဘၣ်ဃးဒၣ်လၢစးကနၣ်အဂ့ၢ်န့ၣ်နီၤ ဒီးပှၤတတူၢ်လိာ်ဘၣ်ကအိၣ်နီၤ ဘၣ်ဆၣ်ဒီး နမ့ၢ် smart န့ၣ်နီၤ အဝဲန့ၣ် နကြၢးတူၢ်လိာ်မ့ၢ်နီၤ ဘၣ်မနုၤဃိလဲၣ် ထံကီၢ်တဘ့ၣ်လၢအမ့ၢ်တတူၢ်လိာ်ဝဲဒၣ်ပှၤထံဖိကီၢ်ဖိခဲလၢာ်ခဲဆ့ဘၣ်နီၤ မ့ၢ်တူၢ်လိာ်ဝဲဒၣ်ခိၣ်နၢ်လၢအသးလီဝဲဒၣ်အဝဲန့ၣ် ပတဲတၢ်လၢ Burmanization န့ၣ် လဲၤထီၣ်လဲၤထီၣ်တသ့နီတဘျီဘၣ်နီၤ no matter what နီၤ ဒီးကီၢ်ပယီၤဝဲအံၤန့ၣ် နမ့ၢ်ကွၢ်န့ၣ်နီၤ ကလုာ်ဒူၣ်သ့ၣ်တဖၣ်န့ၣ် အကဲ majority နီၤ အကဲဒၣ် majority နီၤ ကလုာ်ဒူၣ်ခဲလၢာ်မ့ၢ်ပာ်ဖှိၣ်န့ၣ် အဝဲသ့ၣ်အနီၣ်ဂံၢ်အါကတၢၢ်လီၤမ့ၢ်ဧါနီၤ Okay နီၤ ပကကွၢ်ကဒီးလၢအဝဲန့ၣ် မင်းအောင်လှိုင် တပၤကဒီးနီၤ ဒီး မင်းအောင်လှိုင် န့ၣ် ယနၢ်ဟူလၢအဝဲန့ၣ် တၢ်ဆူးတၢ်ဆါဘၣ်အီၤဃဲၤလီၤဃဲၤလီၤဃိလီၤညါနီၤ နကွၢ်စၢ်မၤဒ်လဲၣ် ဆိကမိၣ်စးထီၣ်ဝဲဒၣ်လၢအထီၣ် အပူထီၣ်လီထီၣ်တၢ်န့ၣ် အတမံဘၣ်နီတနၤဘၣ်နီၤ နကွၢ်စၢ်မ့ၢ်သးန့ၣ် လီၤဂာ်လၢအပူၤကွံာ်တလါ ယမံတန့ၢ်ဘၣ်န့ၣ် ယသးဘၣ်ဒိမ့ၢ်နီၤ ဒီးကိးနၤဒဲး ယမံတန့ၢ်ဘၣ်န့ၣ်နီၤ ယမဲာ်သးဘူၣ်လီၤဂာ် ခွံကလး Oh my God နီၤ ဒီးအမဲာ်လီၤဝါကၠီနီၤ ဒီး အဆ့ကၤအီၤဒ်န့ၣ် ဒိၣ်တလၢနီၤ အကစၢ်အီၤဒ်န့ၣ် အိၣ်တစဲးဖိနီၤ လီၤဂာ်လၢအဝဲန့ၣ် ယမ့ၢ်လဲၤလီၤတၢ်မၤ ပှၤမ့ၢ်ဟ့ၣ်လီၤယၤအမဲရကၤဆ့ကၤန့ၣ် ယကလီၤဂာ်စးခီကကလီၤနီၤ Okay အဝဲန့ၣ် ကီၢ်ပယီၤပူၤန့ၣ်နီၤ တၢ်ကစီၣ်န့ၣ် ဟဲထီၣ်ဝဲဒၣ်ဖးယံာ်လံမ့ၢ်နီၤ လၢပယီၤသုးသ့ၣ်တဖၣ်န့ၣ် အဝဲသ့ၣ်လဲၤထီၣ်ဝဲဒၣ်လၢဃိာ်ဒိၣ်မ့ၢ်နီၤ လၢရွှေတိဂုံစေတီ ဒၣ်ဝဲနီၤ ဃိာ်ဒိၣ်လၢရွှေတိဂုံနီၤ အဝဲသ့ၣ် ထီထီၣ်ဒၣ်ညါသ့ၣ်မတၤသ့ၣ် ဒီးလဲၤမၤမတၤဒ်လဲၣ် လဲၤဃုာ်တၢ်နီၤ လဲၤဃုာ်တၢ်နီၤ တၢ်လၢတၢ်ဘျးန့ၣ်တၢ်ဘျးလီၤနီၤ ဒီးတဲဝဲဒၣ်အလဲၤဃုာ်ဝဲဒၣ် နကွၢ်စၢ်ရွှေတိဂုံနီၤ လၢအပူၤကွံာ် ဒီးရွှေတိဂုံခဲအံၤနီၤ အဝဲသ့ၣ်လဲၤဃုာ်ဝဲဒၣ် တဲဒၣ်ထူကဘျံးသ့ၣ်တဖၣ်လၢအအိၣ်ဝဲဒၣ်လၢနီၤ တၢ်ဘါအခိၣ်ထီၣ်အဖီလာ်နီၤ ခေါင်းလောင်းအဖီလာ်မ့ၢ်နီၤ အဝဲသ့ၣ်လဲၤကုလီၤဝဲဒၣ်ထူသ့ၣ်တဖၣ်န့ၣ်နီၤ ဒီးထူသ့ၣ်တဖၣ်န့ၣ် ဒီဒူၣ်ညါနီၤ ယကကွၢ်စးတဖဲဖဲန့ၣ်နီၤ ထူသ့ၣ်တဖၣ်န့ၣ် ထူသ့ၣ်တဖၣ်န့ၣ် ကလီၤလိၣ်ဝဲဒၣ်လၢနီၤ က့ Okay နီၤ က့န့ၣ် ထူသ့ၣ်တဖၣ်န့ၣ် တဲဒၣ်ကအိၣ်ဝဲဒၣ်နီၤ အလိၣ်ကလီၤလိၣ်ဝဲဒၣ်လၢထူအလိၣ်န့ၣ်နီၤ 22,000 ဘျဲၣ်ညါနီၤ 22,000 ဘျဲၣ်နီၤ ဒီးကအိၣ်ဝဲဒၣ် 9 tons နီၤ 9 တၢၣ်မ့ၢ်နီၤ 9 တၢၣ် ဒီးဘျီဒ်န့ၣ် အကဃၢဝဲဒၣ်ဖးဒိၣ်ညါမ့ၢ်နီၤ ဒီးကလီၤလိၣ်ဝဲဒၣ်လၢ US နီၤ အမဲရကၤစ့ dollar န့ၣ်နီၤ 46.5 million နီၤ အကကွဲၢ်န့ၣ် 46.5 ကကွဲၢ်နီၤ အဃိသတးန့ၣ် မင်းအောင်လှိုင် ဒီးအဝဲန့ၣ် အပှၤမၤပျီမၤဂီၤတၢ်နီၤ အဝဲန့ၣ် သုးခိၣ်ဓားပြ သ့ၣ်တဖၣ်န့ၣ်နီၤ အဝဲသ့ၣ်လဲၤကုၢ်လီၤဝဲနီၤ မ့ၢ်ကလဲၤဆးဝဲဒၣ်ဖဲလဲၣ်သ့ၣ်ညါဘၣ် ပှၤကပှ့ၤအတၢ်န့ၣ် မ့ၢ်အိၣ်န့ၣ် ကအိၣ်ဒၣ်အပၢ်သရူးတဂၤလီၤနီၤ အဃိသတးန့ၣ် အဝဲသ့ၣ်န့ၣ်နီၤ ခဲအံၤန့ၣ် ဘၣ်ကွၢ်ဆၢၣ်မဲာ်ဒၣ်ကျိၣ်စ့တၢ်ဂ့ၢ်ကီမ့ၢ်နီၤ ဒီးအဝဲသ့ၣ်လဲၤထုးလီၤဝဲဒၣ်နီၤ တၢ်ဘူၣ်တၢ်ဘါအစ့သ့ၣ်မတၤသ့ၣ်နီၤ အဝဲသ့ၣ်ဟးဃုာ်တၢ်ကယၤပာ်လီၤခဲခဲအံၤန့ၣ်နီၤ အဃိသတးန့ၣ် ပှၤတဒူၣ်အံၤန့ၣ် လီၤပျံၤဒိၣ်မးနီၤ ဒီးအဝဲန့ၣ်တခါနီၤ ဒီး မဟါကတနံၤန့ၣ်နီၤ အဝဲအံၤန့ၣ် အကဲဝဲဒၣ်ဆီနီၤ ချင်းသးစၢ်မုၣ်တဂၤနီၤ အဝဲကဲဝဲဒၣ်ကသံၣ်သရၣ်မုၣ်မ့ၢ်နီၤ ဒီးတၢ်ကစီၣ်ဒ်န့ၣ် လၢအံၤလၢန့ၣ် ပာ်ဖျါထီၣ်ဝဲဒၣ်တခါတမျိုးနာ်က့ တဲဝဲဒၣ်လၢ အလီၤတဲာ်သံဝဲဒၣ်လၢနီၤ အလီၤတဲာ်သံဝဲဒၣ်လၢတၢယဲၢ်ကထၢဧါနီၤ, တၢယဲၢ်ကထၢအဖီခိၣ်နီၤ လါမးရှး 21 သီဖဲန့ၣ်မ့ၢ်နီၤ, လၢဝ့ၢ်တကူၣ် မင်္ဂလာတောင်ညွန့်မြို့နယ် ကန်တော်လေးရပ်ကွက် 61 လမ်းနီၤ, အကဲဝဲဒၣ် Mizo မ့ၢ်နီၤ ချင်းနီၤ ပိာ်မုၣ်သးစၢ် ကိးဝဲဒၣ် 35 နံၣ် အကဲဝဲဒၣ် nurse မ့ၢ်နီၤ, nurse တဂၤဒီး တဲဒၣ်ဖဲလၢအဝဲန့ၣ် ပှၤသွံၣ်တဖၣ်နီၤ လဲၤထီၣ်ဒီး တမျိးတမျာ်တၢ်မ့ၢ်နီၤ, ဒီးတဲဝဲဒၣ်လၢအဝဲန့ၣ် ပှၤခးကျိသ့ၣ်မတၤသ့ၣ်ဒီး ကျိပိၢ်ဒီးအဝဲဖုးသံပျီၢ်ဂီၤဒီးလီၤတဲာ်ဝဲဒၣ် ဘၣ်ဆၣ်ဒီး အဝဲန့ၣ်ပှၤတနီၤနီၤဒ်န့ၣ် တဲဒၣ်လၢပှၤထွၣ်လီၤတဲာ်အီၤမ့ၢ်နီၤ, အဃိသတးန့ၣ် possible မ့ၢ်နီၤ, ဘၣ်မနုၤဃိလၢပှၤတဒူၣ်အံၤန့ၣ်နီၤ မၤတၢ်အၢတၢ်သီခဲလၢာ်ဒီး နာ်က့တသ့ၣ်ညါလီၤတံၢ်ဒံးဘၣ်နီၤ. ဒီးအဂၤန့ၣ်နီၤ ခဲအံၤန့ၣ်န့ၣ် ကီၢ်ပယီၤဒၣ်ဝဲနီၤ အဝဲန့ၣ် ပှၤ protest ဒံးလီၤနီၤ, အဝဲသ့ၣ်တဟ့ၣ်ဃာ်ဘၣ် protest ဒံးလီၤနီၤ. ဒီးအဝဲအံၤန့ၣ်နီၤ မ့ၢ်ဝဲဒၣ်ပလံးလၢ ကရံၣ်နံၣ်ကီၢ်စဲၣ်နီၤ ကယားပြည်နယ် ဒၣ်ဝဲ အဝဲသ့ၣ်က့ၤပူၤပေါင်းဒီး အဝဲန့ၣ် ထံဖိကီၢ်ဖိမ့ၢ်နီၤ, အဝဲသ့ၣ်က့ၤပူၤပေါင်းဒီးထံဖိကီၢ်ဖိ, ဒီးလၢ Japan အကီၢ်စ့ၢ်ကီးနီၤ, Japan အကီၢ်စ့ၢ်ကီးနီၤ အဝဲန့ၣ်ဆူၣ်ချ့ပှၤမၤတၢ်ဖိသ့ၣ်တဖၣ်န့ၣ်နီၤ အဝဲသ့ၣ် protest ဝဲဒၣ်နီၤ, အဝဲသ့ၣ် protest ထီဒါဝဲဒၣ်ပယီၤသုး, ဒီးဒ်န့ၣ်အသိးလၢကီၢ်ပယီၤပူၤနီၤ တဲဝဲဒၣ်ဝ့ၢ်ဝဲအံၤန့ၣ် လၢတၢ်လီၢ်ဖဲလဲၣ် ခီကွၢ်လီၤစၢ်ဝဲန့ၣ် ပှၤမၤတၢ်ဖိသ့ၣ်တဖၣ်နီၤ အဝဲသ့ၣ်စံၣ်လီၤကွံာ်ဝဲဒၣ်လၢဟံၣ်ဃီမ့ၢ်နီၤ, လံာ်မ့ၣ်အူပှၤမၤတၢ်ဖိသ့ၣ်တဖၣ်နီၤ တဲဝဲဒၣ်လၢ ပယီၤသုးဒၣ်ဝဲတဲမ့ၢ်နီၤ သုမ့ၢ်တမၤန့ၣ် သုဘၣ်စံၣ်လီၤကွံာ်လၢဟံၣ်ဃီနီၤ, ဒီးတဲဝဲဒၣ်အဝဲသ့ၣ်န့ၣ် တၢ်တအိၣ်တယၢၤဘၣ်နီၤ, တၢ်တအိၣ်တယၢၤဘၣ် ဖီၣ်လီၤ မ့ၢ်ဒၣ်ပှၤမၤတနံၤအီၣ်တနံၤလီၤ. ဘၣ်ဆၣ်ဒီးနီၤ အဝဲသ့ၣ်ဝံလီၤအလီၢ်အကျဲနီၤ တၢ်လၢအအိၣ်ဒီးအဝဲသ့ၣ်ဒီး အဝဲသ့ၣ်စံၣ်လီၤကွံာ်ဝဲစ့ၢ်ကီးလီၤနီၤ. အဃိသတးန့ၣ် ပထံၣ်ဘၣ်ဒၣ်ပှၤကီၢ်ပယီၤဖိသ့ၣ်တဖၣ်သးလၢာ်ဝဲဒၣ် ဖုဃဲၤဃိဝဲဖးယံာ်လံနီၤ. ဖုဃဲၤဃိ ဒီးအဂၤတမံၤန့ၣ်နီၤ ပထံၣ်ဒၣ်တၢ်ကစီၣ်လၢနီၤ ပယီၤသုးသ့ၣ်တဖၣ်နီၤ ပလံးသ့ၣ်တဖၣ်မံၤန့ၣ် တၢ်ဒုးအီအဝဲသ့ၣ်လၢကသံၣ်ပျုၢ်မ့ၢ်နီၤ, အဝဲန့ၣ် drug မ့ၢ်နီၤ မူးယစ်ဆေးဝါးနီၤ, ဒီးယဆိကမိၣ်ကမ့ၢ်ဒၣ်ဟီနီၤ ဘၣ်မနုၤဃိလၢအဝဲသ့ၣ်န့ၣ် မၤဒီး မၤဟးမၤဒၢးပှၤ protest ဒီနံၤဒီနၤနီၤ, ဒီးတၢ်ဂီၤဟဲထီၣ်ဒီဒူၣ်နီၤ ဟ့ၣ်ဝဲဒၣ်ကၠီဝဲဒၣ်ထံခွါဒီး တၢ်ထံဆံၣ်ဖိဆိကမိၣ်ကဲကသံၣ်လီၤ ဘၣ်ဆၣ်ဒီး ယက့ၤဃုဝဲတဘၣ်ဘၣ် ပှၤပံးကွံာ်ဝဲ ယဆိကမိၣ်ပှၤ delete အဝဲသ့ၣ်လူၤ delete ကွံာ်ဝဲစ့ၢ်ကီးမ့ၢ်နီၤ, ဒီးအဝဲန့ၣ် ကိးညါလၢပှၤဆၢန့ၢ်ယၤတဂၤဒီး အဝဲန့ၣ် ယလဲၤမၤန့ၣ်မ့ၢ်နီၤ, အဃိသတးန့ၣ် နကွၢ်စးတၢ်ဝဲန့ၣ် တမ့ၢ်ပှၤဒုးအီကိးခဲဘၣ်နီၤ အဝဲန့ၣ်ပှၤဒုးအီကသ့ၣ်တၢ်မူၤတၢ်ဘှီလီၤနီၤ, တမ့ၢ်ပှၤဒုးအီဝဲဒၣ်ကိးခဲဘၣ်နီၤ, ဒီးတမံၤ okay အဂၤမ့ၢ် အဂၤန့ၣ် ခဲအံၤန့ၣ် ယအဲၣ်ဒိးပျးသုနီၤ ထိၣ်ကံၢ်ဘီနီၢ်သိမီလၢကီၢ်ပယီၤနီၤ သုအဲၣ်ဒိးထံၣ်ဘၣ် let me show you အဝဲန့ၣ် ယကပျးန့ၢ်သုထိၣ်ကံၢ်ဘီနီၢ်သိမီသ့ၣ်တဖၣ်နီၤ, လၢပှၤ protest အကျါန့ၣ်နီၤ အိၣ်စ့ၢ်ကီးဝဲဒၣ်လၢပှၤဒီတဲအတီသ့ၣ်မ့ၢ်နီၤ, အဃိသတးန့ၣ် အဝဲသ့ၣ်ပာ်ဖျါထီၣ်တၢ်အဲၣ်တၢ်ကွံဒီး နကွၢ်ဒီးတဘိကျဲဒီး မုာ်သူၣ်မုာ်သးက့နီၤ, ဘၣ်ဆၣ်ဒီးလၢအဝဲသ့ၣ်အဂီၢ်န့ၣ် တၢ်ကိၢ်တၢ်ဂီၤအိၣ်က့မ့ၢ်နီၤ, ဘၣ်မနုၤဃိလဲၣ် ဒီးအဝဲန့ၣ် ထိၣ်ကံၢ်ဘီနီၢ်သိမီတတွဲနီၤ, ဒီးလၢတတွဲဒၣ်ဝဲနီၤ, နံၣ်ကမှံလၢန့ၣ်, လၢခံဂၤနီၤ, လီၤအဲၣ်လီၤကွံမးလၢန့ၣ် အပိာ်မုၣ်တဂၤန့ၣ် နံၣ်ကမှံနီၤ, ကၠီကၠီကဟုကယာ်ထံနီၤ, လၢခံဂၤနာ်က့နီၤ ဖီၣ်လိာ်သးစ့တပျၢ်တပျၢ်စ့ၢ်ကီးဘၣ်နီၤ, အဃိသတးန့ၣ် ယကမၤဆံးလီၤဒၣ်လံာ်မဲာ်ဖျၢၣ်တခါအံၤ, okay အဝဲန့ၣ် လၢတတွဲ အိၣ်တ့ၢ်ဒံး အိၣ်တ့ၢ်ဒံးခီ, လၢတတွဲနီၤ, မ့ၢ်တၢ်ခဲအံၤန့ၣ် မၤတလဲၣ်နီၤ, အပိာ်မုၣ်တဂၤကူဝဲဒၣ်အပိာ်ခွါ အထဲကဒိ ဒီးအပိာ်ခွါတဂၤကူဝဲဒၣ်အဝဲန့ၣ် အပိာ်မုၣ်တဂၤ အစကၢ, နာ်က့အဝဲသ့ၣ်မၤဝဲဒၣ်လၢ attention လီၤမ့ၢ်နီၤ, နာ်က့ပမ့ၢ်ဘၣ်တဲလီၤနံၤန့ၣ် ဘၣ်သ့ၣ်သ့ၣ်မံပၢၢ်ထီၣ်ဒီး စံၣ်ကရီကဒါဒီး ဖီၣ်ထီၣ်လိာ်သး ထဲကဒိတချုးလၢၤဘၣ်ဒီး နၤကူထီၣ်ယၤကူထီၣ် ဟဲတုၤလၢတၢ်ချၢမးကွၢ်လီၤလၢ အနံၤရၤကူလၢစကၢ, နံၤရၤကူလၢထဲကဒိနီၤ. လၢခံအံၤနာ်က့နီၤ ထၢနုာ်လိာ်သးမ့ၢ်လဲၤလူၤနီၤ, ပှၤလၢအအိၣ်လၢအကပၤဆဲန့ၣ် မၤတလဲၣ်တသ့ၣ်ညါဘၣ်နီၤ. လၢထိၣ်ကံၢ်ဘီနီၢ်သိမီလၢအံၤတဘ့ၣ်နီၤ, တတွဲနီၤ, ခံဘ့ၣ်ဧါ. လၢခံဂၤနာ်က့နီၤ တတွဲနီၤ အိၣ်ဘှံးအိၣ်သါမ့ၢ်နီၤ. လၢအံၤတတွဲဒံး, ဒီးကွၢ်လၢအကတၢၢ်တဘ့ၣ်နီၤ, တဘ့ၣ်န့ၣ်နီၤ ပှၤလၢအကပၤဆဲနီၤ ကွၢ်စၢ်ဝဲနီၤ, ပှၤလၢအတဲတီတအိၣ်ဆဲဘၣ်န့ၣ် အမဲာ်သၣ်လီၤမှဲၤတဂၤတဂၤနီၤ, လၢန့ၣ်ပှၤခံဂၤန့ၣ် ဆ့ၣ်နီၤလၢအခၢၣ်သးဒီး တဲတၢ်လၢ ထိၣ်လိာ်ကသးသးခိၣ်, ထိၣ်ကံၢ်ဘီနီၢ်သိမီ. Okay ကပျးန့ၢ်သု အိၣ်လဲၤဖးယံာ်ကံလံနီၤ, ကပျးန့ၢ်သုအဝဲန့ၣ် video လၢခံတခါနီၤ. ကီၢ်ပယီၤပှၤနီၣ်ကါခဲအံၤန့ၣ် ပှၤဘၣ်နီၣ်ကၢ်လဲၣ်နီၤ. သုမ့ၢ်အဲၣ်ဒိးက့ၤဟးကီၢ်ပယီၤန့ၣ်နီၤ သုကဘၣ်နီၣ်လိာ်သးသိလ့ၣ်ဒ်အံၤ အဃိသတးန့ၣ် ယကပျးန့ၢ်သုမ့ၢ်နီၤ. နီၣ်သ့ၣ်ယၤန့ၣ် zigzag zigzag နီၤ. အဃိသတးန့ၣ် အဝဲသ့ၣ်ပျီဃာ်ဝဲဒၣ်လၢအဝဲန့ၣ် ဒ်သိးအဝဲသ့ၣ်မ့ၢ် protest ဒီးအဝဲသ့ၣ်ပျီဃာ်ကျဲဒ်သိးအဝဲန့ၣ် သုးသ့ၣ်မတၤသ့ၣ်လူၤအဝဲသ့ၣ်သုတညီတဂ့ၤမ့ၢ်နီၤ. ဘၣ်ဆၣ်ဒီးဘၣ်နီၣ်ကါကဲအံၤဒီး အဝဲန့ၣ်ကီၢ်ပယီၤခဲအံၤမ့ၢ်နီၤ. Not easy to drive here. It's not easy to drive. တၢ်မၤဝဲအံၤ ပှၤတမၤဝဲတၢ်အံၤဧဲ. အဝဲသ့ၣ်ပျီဃာ်ဝဲဒၣ်ဒ်သိးပှၤလူၤအီၤသုတညီသ့ၣ်ဂ့ၤမ့ၢ်နီၤ. Road test in Canada အမ့ၢ်ကၢ်န့ၣ်ဒ်ကိညါအံၤတလဲၤမၤ road test လၢ Canada ဘၣ်နီၤ. Okay နီၤ, comment န့ၣ်အိၣ်ဒီဒူၣ် ဘၣ်ဆၣ်ဒီးနီၤ တၢ်ဆၢကတီၢ်လဲၤဖးထီလံနီၤ, ယဘၣ်မၤလံာ်အိၣ်ဒီဒူၣ်နီၤ, တဟါတဟါညါန့ၣ် ယတမၤလံာ်နီတဘျီဘၣ်နီၤ, ယတဲလဲၤလူၤတၢ်ကစီၣ်ခဲအံၤ အဃိသတးန့ၣ် ယကလီၤတဲာ်နီၤ. တၢ်ဘျုးကိးဂၤဒဲးလၢသုဒိကနၣ်နီၤ, သးပ့ၤနီၣ် subscribe နီၤ, ကွဲးလီၤဒၣ် comment သ့ၣ်တဖၣ်နီၤ, ဒီးဟ့ၣ်စ့ၢ်ကီးဒၣ် thumbs up, share ဝဲဒၣ် video သ့ၣ်တဖၣ်န့ၣ်တက့ၢ်နီၤ, နၤလၢအဂ့ၤကိးဂၤဒဲးနီၤ. Bye bye.